တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အလၢအပှဲၤအံၤစ့ၢ်ကီး ကလီၤဘၣ်လၢပှဲၤယွၤပှၤမုၣ်ကိးဂၤဒဲးအလိၤ ထူထူတီၤတီၤတက့ၢ်. တနံၤအံၤ ပစံးဘျုးကစၢ်ယွၤဒိၣ်မးလီၤ. ကစၢ်ကတဲာ်ကတီၤဒီးဟ့ၣ်ကဒီးပဝဲဒၣ်သ့ၣ်တဖၣ် လၢမုၢ်နံၤသီကဒီးတနံၤ လၢပကအိၣ်မူလဲၤခီဖျိတကးဒံးဘၣ် ပကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢအပူၤန့ၣ်ဒီး ကစၢ်အိၣ်ဒီးတၢ်တိာ် ဒီးတနံၤညါအံၤ ပကလဲၤခီဖျိဘၣ် ဒီးပကစးထီၣ်ဘၣ်ပခီၣ်ကါ ဃုာ်ဒီးပကစၢ် အဃိဒီးပသးခုစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မး ဒီးပစံးဘျုးက့ၤကစၢ်ယွၤလီၤလီၤဆီဆီ လၢပအိၣ်ဘၣ်လၢကစၢ်အပူၤ လၢဆၢကတီၢ်ဒ်သိးအံၤန့ၣ်ဒီး တမ့ၢ်တၢ်ဘၣ်ဆိၣ်ဘၣ်တီဘၣ်. တနံၤညါအံၤကစၢ်ယွၤအတၢ်ကတဲာ်ကတီၤလၢပဝဲဒၣ်သ့ၣ်တဖၣ်အဂီၢ်အံၤန့ၣ် မ့ၢ်တၢ်လၢအလီၤဆီလီၤလးဒိၣ်နီၢ်မးန့ၣ်လီၤ. ပစံးဘျုးကစၢ်ယွၤလၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤအဃိစ့ၢ်ကီးန့ၣ်လီၤ. အဃိဒီး ကစၢ်လၢအကြၢးဒီးတၢ်လၤကပီၤတဂၤအံၤ, ကစၢ်လၢအကြၢးဒီးတၢ်စံးထီၣ်ပတြၢၤတဂၤအံၤန့ၣ် အဆိကတၢၢ် ပဝဲယွၤအပှၤမုၣ်ကိးဂၤဒဲး ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်ခီဖျိလၢတၢ်ကတိၤဖိ, ဒ်စံးပဆၢဂ့ၤဆၢဝါတ့ၢ်လံကိးဂီၤဒဲးအသိး, နံၤလၢအဂ့ၤကိးဂၤဒဲး ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ပကစံးသကိးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပအိၣ်ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢသးတဖျၢၣ်ဃီ, ပဘူၣ်သကိးဘါသကိးတၢ်, တၢ်ဆၢကတီၢ်ထံကီၢ်, တၢ်အိၣ်တၢ်ဆိးအလီၢ် မ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး, လၢသးတဖျၢၣ်ဃီ, လၢတၢ်ပာ်ဖှိၣ်ထီၣ်ပသး လၢကစၢ်အပူၤန့ၣ်ဒီး, ပအိၣ်စ့ၢ်ကီးဒီးဒီပုၢ်ဒီဝဲၢ်သ့ၣ်တဖၣ်အဃိဒီး, သးအိၣ်ဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဂၤဒဲးစ့ၢ်ကီးန့ၣ်လီၤ. အဆိ, ပှၤလၢဘူၣ်သကိးဘါသကိးတၢ် လၢတၢ်လီၢ်ဖဲအံၤ, လၢပထံလီၢ်ကီၢ်ပူၤအံၤကိးဂၤဒဲး, ဆၢဂ့ၤဆၢဝါဘၣ်သုလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး, ပအိၣ်စ့ၢ်ကီးဒီး ပမုၢ်ဂၤဖါတံၢ် ဒီပုၢ်ဒီဝဲၢ် ပပုၢ်သ့ၣ်တဖၣ်, ဒီးသရၣ်သရၣ်မုၣ်သ့ၣ်တဖၣ် ကိးဂၤဒဲးလၢဘူၣ်သကိးဘါသကိးတၢ် လၢထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဒီးတနီၤနီၤဒုန့ၣ် အခဲအံၤကမ့ၢ်ဝဲဒၣ် ဟါလၢအဂ့ၤကိးဂၤဒဲး, ဒီးတနီၤနီၤအခဲအံၤ ကနုာ်လီၤလၢတၢ်မံအိၣ်ဘှံးအိၣ်သါအပူၤလံ. အဃိဒီးပဆၢဂ့ၤဆၢဝါလိာ်ပသးလၢနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ, မ်ယွၤလၢအဝံ စၢၤပတၢ်ဝံတၢ်ယိးတနံၤဘၣ်တနံၤတဂၤအံၤ, အတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ အတၢ်အီၣ်ကူအီပှဲၤ, ဒီးအတၢ်ထူၣ်ဖျဲးသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤ ထူးထူးတီၤတီၤ, စးထီၣ်လၢအဒိၣ်ကတၢၢ်တဂၤတုၤလီၤလၢ ဟံၣ်ဖိဃီဖိအဆံးကတၢၢ်တဂၤဒၣ်လဲာ်အလိၤန့ၣ်, မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးကစၢ်ယွၤ လၢပစးထီၣ်ဘၣ်ပမုၢ်နံၤဒီးကစၢ်ယွၤအသိးန့ၣ်ဒီး တနံၤညါအံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီး ပကစးထီၣ်အီၤ ခီဖျိလၢပကွဲမုာ်ကစၢ်ယွၤဒီး ပဟ့ၣ်လီၤအးလီၤက့ၤ တၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပကဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်လၢကစၢ်ဟ့ၣ်ကဒီးပဝဲဒၣ်သ့ၣ်တဖၣ်လၢမုၢ်နံၤအသီဒီးတနံၤအဃိန့ၣ်လီၤ. ပစံးဘျုးကစၢ်လၢပစးထီၣ်ဘၣ်ပမုၢ်နံၤ, ပစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤအဃိန့ၣ်လီၤ. ဒ်န့ၣ်အသိးပစံးဘျုးကစၢ်ဒိၣ်မး လၢကစၢ်ဟ့ၣ် ဒီးကစၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတၢ်မူအသါလၢပှဲၤအဃိန့ၣ်လီၤ. ဒီးပစံးဘျုးကစၢ်လၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီအဃိစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပအိၣ်မူသ့ဒၣ်လၢနကလုၢ်ကထါ, ပအိၣ်မူသ့ဒၣ်လၢ နတၢ်ကတဲာ်ကတီၤ, နတၢ်အံးထွဲကွၢ်ထွဲပဝဲဒၣ်သ့ၣ်တဖၣ်အဃိဒီး, တနံၤညါအံၤ နသးတတူၢ်လၢပဝဲဒၣ်သ့ၣ်တဖၣ် ပကတုၤဆူတၢ်ဟးဂူာ်ဟးဂီၤဒံးဘၣ်, နဘျုးနဖှိၣ်အသီသ့ၣ်တဖၣ်အံၤ အိၣ်ကတဲာ်ကတီၤအသးအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်အကလုၢ်ကထါစံးဘၣ်ပှၤလၢ တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီ သူၣ်ခုသးခုလၢအပူၤအသိးန့ၣ်ဒီး, တနံၤညါအံၤ ပသးခုဒိၣ်နီၢ်မး, ဒီးပသးဖှံဒိၣ်နီၢ်မး လၢပအိၣ်ဘၣ်လၢကစၢ်အပူၤလၢဆၢကတီၢ်ဒ်သိးအံၤအဃိစ့ၢ်ကီးန့ၣ်လီၤ. မုၢ်တဂီၤအံၤကတိၤတၢ်ဒီးပဝဲယွၤအပှၤမုၣ်ကိးဂၤဒဲး, ခီဖျိလၢနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်လၢပကနၢ်ဟူအီၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဘၣ်တၢ်ဘိးဘၣ်သ့ၣ်ညါဆူကစၢ်အအိၣ်, ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤအသီၣ်သ့ၣ်တဖၣ်အံၤစ့ၢ်ကီး, မ်ကမ့ၢ်တၢ်လၢအဘၣ်ကစၢ်အသး, ဒီးကစၢ်တူၢ်လိာ်ဒိကနၣ်ဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တၢ်လၢကစၢ်ဟ့ၣ်န့ၢ်သးပဝဲဒၣ်သ့ၣ်တဖၣ်ခဲလၢာ် ဒ်အမ့ၢ်စဲးဖီကဟၣ်တၢ်ပီးတၢ်လီသ့ၣ်တဖၣ်အံၤန့ၣ်ဒီး, တမ့ၢ်ပတၢ်ဘၣ်, မ့ၢ်ဒၣ်တၢ်ဟဲခီဖျိလၢကစၢ်လိၤလိၤလီၤ. အဃိဒီးပဟ့ၣ်လီၤအးလီၤကဒါက့ၤဆူကစၢ်အစုပူၤလီၤ. ဆိၣ်ဂ့ၤဘၣ်အီၤ, ဒီးဆိးကါ, ဒီးတၢ်ခဲလၢာ်ခဲဆ့လၢ ဘၣ်တၢ်သူအီၤလၢတၢ်ဘူၣ်တၢ်ဘါအဆၢကတီၢ်န့ၣ်ဒီး ကမ့ၢ်ဒၣ်ဝဲတၢ်လၢအပာ်ဖျါထီၣ်ကစၢ်လၤကပီၤနီၢ်နီၢ်ကသ့အီၤမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဖုဒ့မုၢ်မါအ့ လၢအဝဲဒၣ်ဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤက့ၤ ပညါလၢအဒ့န့ၢ်ပှၤတၢ်, ဒ်န့ၣ်အသိးဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢမုၢ်တဂီၤအံၤအိၣ်လၢကစၢ်အပူၤ, ဒီးကမၤသကိးတၢ် တဂၤလၢလီၢ်ကျဲသနာ်ဝဲသ့ၣ်တဖၣ်, ပဟ့ၣ်လီၤအးလီၤဆိ နီၢ်ခိနီၢ်သး ဆူကစၢ်အစုပူၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဒ်န့ၣ်အသိး တၢ်လၢကမၤယံၤပဝဲဒၣ်သ့ၣ်တဖၣ်ဒီးပတၢ်ရ့လိာ်ပသးဒီးကစၢ်အံၤ, လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤအပူၤန့ၣ်ဒီး, တၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, တၢ်တကြၢးတနာ်သ့ၣ်တဖၣ်, ဒီးတကးဒံးဘၣ်တၢ်ဂ့ၢ်ကီခဲသ့ၣ်တဖၣ်, တၢ်ဆူးတၢ်ဆါခဲလၢာ်သ့ၣ်တဖၣ်အံၤ ပပာ်ထီၣ်လၢကစၢ်အလိၤလီၤ. သးကညီၤဒီးတူၢ်လိာ်ဘၣ် ဒီးတကးဒံးဘၣ် တူၢ်လိာ်ဘၣ်စ့ၢ်ကီးဒီး ပနီၢ်ခိနီၢ်သးခဲလၢာ်, ဒီးဒိၣ်ကတၢၢ်ပတၢ်ဘူၣ်ထီၣ်ဘါထီၣ်ကစၢ်လၢဆၢကတီၢ်ခဲအံၤ ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်လၢအမ့ၢ်အတီလၢသူၣ်ကံၢ်သးလဲနီၢ်နီၢ်ပူၤကသ့အီၤမၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်တလၢတပှဲၤတအိၣ်ဒီးပဝဲဒၣ်သ့ၣ်တဖၣ်အါမးလီၤ. ဘၣ်ဆၣ် နမ့ၢ်ကစၢ်ထဲတဂၤလၢအဂ့ၤဒီးအလၢအပှဲၤအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ယွၤဧၢ, ဆၢကတီၢ်ခဲအံၤပဃ့ထီၣ်ကိၣ်ထီၣ်တၢ်ဆူကစၢ်အအိၣ်အံၤဒီး, တမ့ၢ်လၢပမံၤဒီးတၢ်တီတၢ်လိၤတၢ်ဂ့ၤတၢ်ဝါအဃိဘၣ်. ထဲလၢခရံာ်အမံၤအဃိ, ပဃ့နၤ, စံးဘျုးက့ၤနၤ, ပကွဲမုာ်နၤ ဒီးပဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ်လၢလၢပှဲၤပှဲၤ လၢယွၤအလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်အသီနီၣ်ဂံၢ် 100, 100, ထါသးဝံၣ်အသီနီၣ်ဂံၢ် 100, အခိၣ်တီမ့ၢ်ဝဲဒၣ် ယ့ၣ်ၡူးကဲစီၤပၤန့ၣ်လီၤ. ယ့ၣ်ၡူးကဲစီၤပၤန့ၣ်လီၤ. အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးလၢသးတဖျၢၣ်ဃီ, ပကစံးထီၣ်ပတြၢၤ ကစၢ်ခီဖျိလၢထါသးဝံၣ်အသီနီၣ်ဂံၢ် 100, ယ့ၣ်ၡူးကဲစီၤပၤ. ပှၤသုးဝဲပှၤစီဆှံသ့ဧၢ, ယ့ၣ်ၡူးဟဲက့ၤလၢတၢ်ဒုး, မၤနၢၤလံအဒုၣ်ဒါခဲလၢာ်, မ်ပှၤချ့လီၤကီကိးဂၤ ဘူၣ်အီၤဘါအီၤ, ကြၢးပမၤလီၤတုၤကစၢ်, မၤအီၤမူခိၣ်ဖိကလုၢ်သ့, ကွၢ်တၢ်ဂုာ်န့ၢ်လၢအစိၤ, ဘျုးလီၤ. ပစံးဘျုးကစၢ်ယွၤဒိၣ်မး လၢပသးဝံၣ်စံးထီၣ်ပတြၢၤဘၣ်ကစၢ် တုၤဝဲဒၣ်လၢနီၣ်ဂံၢ် 100 တီတီလံအဃိန့ၣ်လီၤ. တဂီၤအံၤ ပအိၣ်ဒီးကစၢ်အကလုၢ်ကထါတတီၤ ဒ်တၢ်ကစီၣ်ကဟဲဝဲဒၣ်အသိးစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 15 အဆၢဖိ 14 န့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 14, John chapter 15, verse 14 န့ၣ်လီၤ. ဖဲဒၣ်ယမၤလိာ်သုတဖၣ်န့ၣ် သုမ့ၢ်မၤဒီး သုမ့ၢ်ယတံၤယသကိးလီၤ. ဖးကဒီးအသီတဘျီန့ၣ်လီၤ. ဖဲဒၣ်ယမၤလိာ်သုတဖၣ်န့ၣ် သုမ့ၢ်မၤဒီး သုမ့ၢ်ယတံၤယသကိးလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမိၢ်ကိးဂၤဒဲး လၢအနၢ်ဟူ ကစၢ်ကလုၢ်ကထါတၢ်မ့ၢ်တၢ်တီတတီၤအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပတံၤသရၣ်တၢ်မုၢ်တံၤလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မး ဒိးန့ၢ်တၢ်ခွဲးတၢ်ယာ်ဖးဒိၣ် လၢပကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်လီၤက့ၤဒီးပသးလၢကစၢ်ယွၤအကလုၢ်ကထါ, ဒီးတစံးဘျုးက့ၤကစၢ်ယွၤအဘျုးအဖှိၣ်လၢအဘၣ်ပှၤသ့ၣ်တဖၣ်ဒီးပဝဲတသ့ဘၣ်. တနံၤညါအံၤ လီၤဆီဒၣ်တၢ် ဝဲပအိၣ်လၢကီၢ်ပယီၤပူၤသ့ၣ်တဖၣ် တၢ်ကီတၢ်ခဲအိၣ်ဒီးအီၤ, တၢ်ကီတၢ်ခဲအိၣ်အါမံၤ, အါမံၤအကျါန့ၣ် အါတက့ၢ်ပမုၢ်ဟါလၢတၢ်ချၢန့ၣ် ပနၢ်ဟူလၢပှၤတဲဒၣ်လၢ ဘၣ်သ့ၣ်တဖၣ် တမၤတၢ်ဘၣ်လီၤဘၣ်စးဘၣ်, အဃိတၢ်ကီတၢ်ခဲ အန့ၣ်တခါဒုး ကဘၣ်စ့ၢ်ကီး ကဘၣ်ဒၣ်ဝဲလၢပှၤအံးတဃာ်ဖိအဂီၢ်လီၤ. မ့မ့ၢ်ပဝဲသ့ၣ် ပှၤစူၢ်က့ၤနာ်က့ၤတၢ်ဖိအဂီၢ်ဒီး တလိၣ်လၢဘၣ်မၤတၢ်လၢပပူၤသ့ဘၣ်, လိၣ်ဒၣ်ကစၢ်ယွၤမၤတၢ်လၢပပူၤသ့လီၤ. ကစၢ်ယွၤမၤတၢ်လၢပပူၤမ့ၢ်တသ့ဒီး နးဖးဒိၣ်, ခရံာ်ဖိတဂၤတၢ်အိၣ်မူတုၤ မ့ၢ်တပျဲကစၢ်ယွၤမၤတၢ်, ကစၢ်ယွၤမၤတၢ်တသ့တဘၣ်လီၤဘၣ်စးဒီး မ့ၢ်တၢ်အိၣ်မူလၢအနးကတၢၢ်လီၤ. တၢ်ထဲလီၤ ဘၣ်မၤတၢ်တသ့ဒၣ် ထံကီၢ်ဒီဘ့ၣ် ကဲထီၣ်တၢ်ကီတၢ်ခဲဖးဒိၣ်, ဆိကမိၣ် ယွၤလၢအသ့တၢ်လၢာ်တဂၤမၤတၢ်မ့ၢ်တသ့ဒီး လၢပတၢ်အိၣ်မူမ့ၢ်တၢ်ကမၤအသးဒီးပှၤ, ပဆိကမိၣ်ဒီးအစၢဖျါလီၤမးနီၤ. အဃိန့ၣ် တနံၤညါအံၤ ပဘူၣ်ထီၣ်ကဒီးလၢ ကစၢ်ယွၤအတၢ်ကတဲာ်ကတီၤ မူခိၣ်အသီဒီးဟီၣ်ခိၣ်အသီ အဂီၢ်တနံၤလံ, မ့ၢ်တၢ်စံးဘျုးလီၤ. ပမ့ၢ်သးစၢ်ကွၢ်လၢမဟါနံၤန့ၣ် တနံၤညါအံၤ ပကတုၤအီၤဘူၣ်ထီၣ်ဒီးအသီတနံၤ မ့ၢ်တၢ်ဘျုးတၢ်ဖှိၣ်ဖးဒိၣ်, တၢ်ခဲလၢာ်အံၤမ့ၢ်ဒၣ်လၢကစၢ်ယွၤတၢ်ကတဲာ်ကတီၤလီၤ. အဃိတဂီၤညါအံၤန့ၣ် ပသးမ့ၢ်အိၣ်ဒီး ယွၤပှၤဂီၢ်မုၢ်ကိးဂၤဒဲး ပကဆိကမိၣ်က့ၤကစၢ်ယွၤကလုၢ်ကထါဒ်ပသရၣ်ဟ့ၣ်သါဖးဖျါဝဲဒၣ်လၢ ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်လၢ ယိၤဟၣ်အဆၢဒိၣ် 15 14 န့ၣ် ပတဲဝဲဒၣ်တၢ်ဖိတခါလၢတဲဝဲဒၣ် ပကမၤထီထီၣ်ပတၢ်ရ့လိာ်ပသးဒီးကစၢ် အသီတပတီၢ်ဖိမး, ပကအိၣ်လီၤလၢကစၢ်ဒီးကုၢ်အလီၢ်, ပကအိၣ်လီၤလၢပၢ်ဒီးဖိအလီၢ်ဒ်လဲၣ်. နၣ်ရံၣ်ခဲအံၤဖိသ့ၣ်တဖၣ်အံၤ တအဲၣ်ဒိးဒိကနၣ်ပၢ်ကလုၢ်ထဲသိးအတံၤသကိးကဒဲကဒဲအကလုၢ်, အဃိသတးဒီး တုၤပတဲလၢတံၤသကိးန့ၣ် တလိၣ်လၢပထုးဒီးအခီပညီကဲၣ်ဆိး ပသ့ၣ်ညါကိးဂၤဒဲးလီၤ. တၢ်လၢတံၤသကိးန့ၣ် နရ့ဘၣ်အဆ့အပျ့ၤကတၢၢ်လီၤ. တၢ်လၢနပၢ်န့ၣ်မး နကကတိၤဂၤဒီး နဘၣ်ကွၢ်ဒ်အဆ့ၣ်န့ၣ်အိၣ်ဒၣ်ဖိ, နကစၢ်တဂၤ နကကတိၤဂၤဒီး နာ်က့ နဘၣ်ကွၢ်ဒ်အဆ့ၣ်န့ၣ်အိၣ်ဒၣ်ဖိဒီး မ့ၢ်ကြၢးဧါ တကြၢးဧါ မ့ၢ်အချုးဧါ တချုးဧါ, ဘၣ်ဆၣ်မ့မ့ၢ်တံၤသကိးန့ၣ် တၢ်သ့ၣ်တဖၣ်အံၤတအိၣ်ဘၣ်နီၤ. မ့မ့ၢ်တံၤသကိးန့ၣ် ဒ်လဲၣ်ဒ်လဲၣ်အံၤ ဖဲလဲၣ်အဆၢကတီၢ်အံၤန့ၣ် ခီဖျိပမ့ၢ်တံၤသကိးလံအဃိန့ၣ် တၢ်ခဲလၢာ်န့ၣ် ယဘၣ်ကီဘၣ်ခဲဒ်အံၤနီၤ, မ့ၢ်ဧါ ယဟဲလံ ယဟဲခဲအံၤလံ, ဒ်န့ၣ်လီၤ တၢ်လၢတံၤသကိးန့ၣ်နီၤ. အဃိန့ၣ်တနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်တခါလၢကစၢ်ခရံာ်ထိၣ်ကဆှၣ်လီၤကဒီးအသးတုၤဒၣ်လဲာ်လၢ တဲပှၤလၢ ဟ့ၣ်ပှၤတၢ်ခွဲးတၢ်ယာ်ဖးဒိၣ်လၢ ပကဲဘၣ်စ့ၢ်ကီးအတံၤအသကိးမးနီၤ. တၢ်ခွဲးတၢ်ယာ်ဖိဝဲအံၤတခါမး ပသးမ့ၢ်အိၣ်ဒီး မ်ပသုတလဲလိာ်အရှုံးပေးတဂ့ၤမးနီၤ. မ်ပသု အဝဲအံၤ မ့ၢ်တၢ်တခါလၢကဲထီၣ်တၢ်ဂံၢ်တၢ်ဘါဖးဒိၣ်လၢယဂီၢ်နီၤ. တုၤအဝဲကဲတံၤသကိးဒီးပှၤဝံၤဒီး တၢ်မနုၤကလိၣ်ဒီးပှၤဒ်လဲၣ်နီၤ. အဃိတနံၤညါအံၤန့ၣ် တဲဝဲဒၣ် သုမ့ၢ်အဲၣ်ဒိးကဲယတံၤသကိးန့ၣ် တၢ်ဖိအိၣ်တခါဖိညီညီဖိလၢသုကဘၣ်မၤန့ၣ် တဲဝဲဒၣ်နီၤ. တဲဝဲဒၣ်ဒ်လဲၣ်န့ၣ်နီၤ, ဖဲဒၣ်ယမၤလိာ်သုတဖၣ်န့ၣ် သုမ့ၢ်မၤ, ဖဲဒၣ်ယမၤလိာ်သုတဖၣ် သုမ့ၢ်မၤဒီး သုကဲထီၣ်ယတံၤသကိးလီၤ. တၢ်ခွဲးတၢ်ယာ်ဖးဒိၣ်နီၤ, တဘၣ်ခီၣ်ဆူပသးတဂ့ၤ. ပကကဲဘၣ်ခိၣ်နၢ်တဂၤအတံၤသကိးန့ၣ် တမ့ၢ်တၢ်ညီဘၣ်နီၤ, တမ့ၢ်တၢ်ညီဘၣ်. ပှၤကဘၣ်အောင်နွယ်န့ၢ်ပှၤအပတီၢ်ပတီၢ်, ဝံၤဝီန့ၣ် ပကဘၣ်ရ့လိာ်ပသးဒီးအကိးဆၢကတီၢ်ဒဲး, ပကဘၣ်ကနၣ်ဒ်အဆ့ၣ်န့ၣ် မ့ၢ်ချုးအီၤတချုး အသးမံထီၣ်မ့ၢ်ကလၢ်ဝဲ ပဘၣ်အိၣ်ဘှံးဒံး. အဝဲန့ၣ်န့ၣ် ပှၤဟီၣ်ခိၣ်ဖိခိၣ်နၢ်တဂၤလၢပကကဲဘၣ်အတံၤသကိး. တနံၤညါအံၤ ညီညီဖိလၢပကကဲဘၣ်ကစၢ်ခရံာ်အတံၤသကိးန့ၣ် မ်ပသုတမၤကီလီၤပသးတဂ့ၤမ့ၢ်နီၤ. ပသုတမၤကီလီၤတၢ် တမ့ၢ်တၢ်ကီဘၣ်, မ့ၢ်ဒၣ်ပမၤကီတၢ်လီၤ. ဝဲပှၤခရံာ်ဖိတကလုာ် မၤကီတၢ်ဆူၣ်ဒိၣ်မး တမ့ၢ်တၢ်ကီဘၣ်နီၤ. မၤန့ၢ်ဂၤကစၢ်ယွၤလၢအမၤတၢ်သ့ခဲလၢာ်ဘၣ်ဆၣ် တပျဲကစၢ်ယွၤမၤတၢ်လၢအပူၤ ဝဲတၢ်ကီဒီးအီၤ, ဝဲအံၤမ့ၢ်တၢ်ကီလၢပှၤခရံာ်ဖိအတၢ်အိၣ်မူလီၤနီၤ. အဃိတနံၤညါအံၤ အဝဲတဲဝဲဒၣ် တၢ်မၤလိာ်, အဃိန့ၣ် ပကက့ၤကွၢ်က့ၤလၢအဖီခိၣ်ပူၤန့ၣ်နီၤ, ယိၤဟၣ်အဆၢ 15 အဆၢဖိ 12 ဖဲန့ၣ်န့ၣ် ပာ်ဖျါဝဲဒၣ်တဲဒၣ်မနုၤနီၤ. အဝဲအံၤန့ၣ်ဒီး မ့ၢ်ယတၢ်မၤလိာ်ဒီး လၢသုကအဲၣ်လိာ်ကွံလိာ်သုသးသကိးသကိးဒ်ယအဲၣ်သုအသိးန့ၣ်လီၤ. အိၣ်ညီညီဖိလီၤ, ညီညီဖိလီၤနီၤ, တမ့ၢ်တၢ်ကီဘၣ်. ယနၢ်ပၢၢ်လၢပအဲၣ်ဒၣ်သ့ကိးဂၤဒဲးလီၤနီၤ, ပှၤအဲၣ်ဒၣ်သ့ကိးဂၤဒဲးလီၤနီၤ. တၢ်အဲၣ်န့ၣ်ပှၤနၢ်ပၢၢ်ကိးဂၤဒဲးလီၤ. အဝဲတနံၤညါအံၤန့ၣ် ကစၢ်ခရံာ်တဲဝဲဒၣ် ဒီးသုမ့ၢ်အဲၣ်ဒိးကဲထီၣ်ယတံၤယသကိးန့ၣ်ဒီး ဒ်ယအဲၣ်သုအသိးန့ၣ် အဲၣ်လိာ်ကွံလိာ်သုသးဒီးနီၤ. တနံၤညါအံၤ ပသးမ့ၢ်ပာ် မ်ပသုတမၤဆူတၢ်ခွဲးတၢ်ယာ်ဖးဒိၣ်ဝဲတဂ့ၤနီၤ. အဝဲအံၤမ့ၢ်တၢ်ခွဲးတၢ်ယာ်ဖးဒိၣ်တနံၤအဂီၢ်လီၤနီၤ. အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်စ့ၢ်ကီးလၢပဂီၢ်လီၤနီၤ. အဃိန့ၣ် အလီၢ်လၢပကဘၣ်မၤလိသကိးလၢ မ့မ့ၢ်တနံၤဒီးကစၢ်ခရံာ်န့ၣ်မ့ၢ်အဲၣ်တၢ်ဒ်လဲၣ်, ကစၢ်ခရံာ်အတၢ်အဲၣ်န့ၣ်မ့ၢ်တၢ်အဲၣ်ဒ်လဲၣ်စၢ်မံၤလဲၣ်. အဝဲန့ၣ်အလီၢ်လၢတနံၤညါအံၤ ပကဆိကမိၣ်က့ၤအီၤထံထံဆးဆး, ကစၢ်ခရံာ်အတၢ်အဲၣ်ဂၤဒီး ပကရှဲပၠးဒ်လဲၣ် ပရှဲပၠးတဘၣ်ဘၣ် ဝဲဒၣ်အါကံလီၤမ့ၢ်နီၤ. ဘၣ်ဆၣ်ပကဃုထၢလံာ်စီဆှံဖိတဆၢခံဆၢ လၢအဘၣ်ထွဲဒီးလၢတၢ်ဆၢကတီၢ်အဖီခိၣ်နီၤ. အဝဲတၢတဘီန့ၣ်ပကထံၣ်ဘၣ် တၢ်လၢကစၢ်ခရံာ်အတၢ်အဲၣ်န့ၣ် တမ့ၢ်တၢ်အဲၣ်လၢအသးကတၢၢ်သွံၣ်ထံဘၣ်, မ့ၢ်ဝဲဒၣ်တၢ်အဲၣ်လၢ တၢ်သးကညီၤအတၢ်အဲၣ်လီၤ. တၢ်သးကညီၤအတၢ်အဲၣ် တမ့ၢ်လၢတၢ်သးကတၢၢ်အတၢ်အဲၣ်ဘၣ်, မ့ၢ်ဝဲဒၣ် တၢ်သးကညီၤအတၢ်အဲၣ်လီၤ. ပမ့ၢ်ကွၢ်လၢမးသဲအဆၢဒိၣ် 5 အဆၢဖိ 44 န့ၣ်, မးသဲအဆၢဒိၣ် 5 အဆၢဖိ 44 န့ၣ် တဲဝဲဒၣ်, မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. တၢ်ပဒုၣ်ပဒါ အမ့တမ့ၢ်လၢအလီၤအဲၣ်န့ၣ်, နာ်က့အဝဲတဲဝဲဒၣ် အဲၣ်အီၤ, အဲၣ်အီၤ, ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. မ့ၢ်ကကီတစဲးဧါ, တကီဘၣ်, ကစၢ်မ့ၢ်အိၣ်ဒီးပှၤန့ၣ် တကီဘၣ်နီၤ, တကီဘၣ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. တနံၤညါအံၤ ပအဲၣ်ဒိးမၤဂ့ၤဒၣ်ပှၤလၢအမၤဂ့ၤဘူးပှၤလၢ်, ပှၤလၢအမၤအၢပှၤ, ပှၤလၢအဆိၣ်အၢပှၤအီၤ မ့ၢ်ပမၤဂ့ၤဘူးအီၤကစီဒီဧါ. ဒီးပှၤလၢအမၤတရီတပါသုန့ၣ်, ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်အဂီၢ်တက့ၢ်. ညီညီဖိလီၤနီၤ, ဘါထုကဖၣ်တၢ်, ပဘါထုကဖၣ်တၢ်န့ၣ် ပတဟ့ၣ်ဘၣ်အပှ့ၤဘၣ်, ပဘါထုကဖၣ်တၢ်န့ၣ် တလိၣ်တၢ်လီၢ်တၢ်ကျဲဘၣ်, ပဘါထုကဖၣ်တၢ်န့ၣ် မ့ၢ်ဒၣ်တၢ်တခါလၢအညီကတၢၢ်လီၤ. တၢ်ညီန့ၣ်အံၤတအိၣ်ဘၣ်နီၤ. ခီပညီတဲဝဲဒၣ် ပှၤလၢအမၤအၢမၤနးပှၤသ့ၣ်တဖၣ်န့ၣ် မၤတရီတပါဒီး မ်ပကသ့ၣ်နီၣ်လၢတၢ်ထုကဖၣ် တၢ်ဖိအံၤလီၤနီၤ. အခီပညီကစၢ်ခရံာ်အတၢ်အဲၣ်န့ၣ် ပထံၣ်ဘၣ်ဝဲဒၣ်လၢ တမ့ၢ်တၢ်အဲၣ်လၢအတၢ်သးကတၢၢ်ဘၣ်, မ့မ့ၢ်တခီမ့ၢ်ဒၣ်တၢ်အဲၣ်လၢ တၢ်သးကညီၤတၢ်အဲၣ်, တၢ်သးကညီၤတၢ်အဲၣ်. ခီပညီပှၤမၤတရီတပါပှၤန့ၣ် တမ့ၢ်လၢပကဘၣ်သးဒိၣ်သးဆၢတြီဆၢအီၤလၢတၢ်အၢ, မ့ၢ်တခီပကဘၣ်သးကညီၤအီၤလၢအီၤ, အဝဲတသ့ၣ်ညါဒ်ယွၤအဃိမၤယၤဒ်အံၤလီၤ. ပမ့ၢ်နၢ်ပၢၢ်တၢ်ဂ့ၢ်ဖိအဝဲအံၤန့ၣ် ပနၢ်ပၢၢ်တၢ်သ့ခဲလၢာ်လီၤမ့ၢ်နီၤ. အဃိန့ၣ် ဒ်အဝဲအတၢ်အဲၣ်လၢအမ့ၢ်ဝဲဒၣ် တၢ်အဲၣ်လၢတၢ်သးကညီၤအတၢ်အဲၣ်အသိးန့ၣ်, ပမ့ၢ်အဲၣ်လီၤပသးလၢတၢ်အဲၣ်လၢတၢ်သးကညီၤအတၢ်အဲၣ် မ့ၢ်တထိၣ်သတြီၤလီၤသးလၢတၢ်နီတမံၤဘၣ်န့ၣ်ဒီး မ့ၢ်စ့ၢ်ကီးတၢ်ခွဲးတၢ်ယာ်ဖးဒိၣ်လၢပကကဲဘၣ်တံၤသကိးဒီးကစၢ်ခရံာ်နီၤ. တနံၤညါအံၤနီၤ, တနံၤညါအံၤပ power ဖးဒိၣ်အံၤနီၤ, ပကဲဘၣ်ကစၢ်ခရံာ်အတံၤသကိးနီၤ. ဒီးတၢ်ဂ့ၢ်ခံခါတခါ တၢ်ဂ့ၢ်ခံခါတခါန့ၣ် ကစၢ်ခရံာ်အတၢ်အဲၣ်န့ၣ် တမ့ၢ်လၢပလီၤအဲၣ်အဃိအဲၣ်ပှၤဘၣ်. အဲၣ်ဝဲ အဲၣ်ဒိးအဲၣ်ဝဲအဃိ အဲၣ်ဝဲလီၤမ့ၢ်နီၤ. တမ့ၢ်လၢပလီၤအဲၣ်နီတစဲး, ပတလီၤအဲၣ်နီတဂၤလၢကစၢ်ယွၤကအဲၣ်ပှၤအဂီၢ်ဘၣ်. ဘၣ်ဆၣ် အဲၣ်ဒိးအဲၣ်ဝဲအဃိအဲၣ်ဝဲလီၤ. အတၢ်အဃိအဲၣ်ဝဲလီၤ. အတၢ်ဘၣ်ထွဲအဃိအဲၣ်ဝဲလီၤ. တမ့ၢ်လၢပဂ့ၤပဝါဘၣ်နီၤ. ချစ်ထိုက်လို့ ချစ်တာ မဟုတ်ဘူးနော်။ ချစ်ချင်လို့ကို ချစ်တာပဲနော်။ အဃိတနံၤညါအံၤ အ့းဖ့းစူး အဆၢဒိၣ် 2 အဆၢဖိ 4 တုၤလၢ 7 န့ၣ် ပထံၣ်ဘၣ်စ့ၢ်ကီးတၢ်ဂ့ၢ်ဖိ, အ့းဖ့းစူး အဆၢဒိၣ် 2 အဆၢဖိ 4, 5, 6 န့ၣ် မ့မ့ၢ်ယွၤလၢအသူၣ်ကညီၤတၢ်ဒိၣ်ဒီးသးကညီၤတၢ်အါ, မ့ၢ်အအဲၣ်ပှၤကွံပှၤအါအါကလဲာ်အဃိဒီး, အဝဲတၢ်အဲၣ်န့ၣ် မ့ၢ်ဝဲဒၣ်ယွၤလၢအသူၣ်ကညီၤသးကညီၤတၢ်ဒိၣ်, ဒီးမၤတကးဒံးဘၣ် အတၢ်အဲၣ်တၢ်ကွံန့ၣ်အါ, ခီပညီတၢ်အါ, ဝဲမ့ၢ်ပတၢ်မနုၤအဒိၣ်ကတၢၢ်လၢပတၢ်အိၣ်မူအပူၤလဲၣ်. လၢပတၢ်အိၣ်မူအပူၤ မ့ၢ်တၢ်မနုၤအဒိၣ်ကတၢၢ်လဲၣ်, တၢ်မနုၤအဒိၣ်ကတၢၢ်လဲၣ်. ဘၣ်ဆၣ်မ့မ့ၢ်ကစၢ်ခရံာ်အတၢ်အဲၣ်န့ၣ် မ့ၢ်ဝဲဒၣ်တၢ်မနုၤန့ၣ်, တၢ်သူၣ်ကညီၤသးကညီၤအဒိၣ် လၢအဝဲကစၢ်ခရံာ်လၢအကအဲၣ်ပှၤအဂီၢ် အဝဲတၢ်အိၣ်မူအပူၤတၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်အတၢ်သးကညီၤ, ဒီးတၢ်လၢအအါကတၢၢ်လၢကစၢ်ခရံာ်အပူၤန့ၣ် မ့ၢ်ဝဲဒၣ်အတၢ်အဲၣ်ပှၤတၢ်ဒဲးဘးဖိ, တၢ်အါကတၢၢ် ဝဲပတၢ်အိၣ်မူပူၤ တၢ်မနုၤအအါကတၢၢ်လဲၣ်. ပကျိၣ်ပစ့အါ, ပဆီၣ်ကရၢၢ်ဟီၣ်ခိၣ်အါ, ပတၢ်မနုၤ တၢ်ဖံးတၢ်မၤအါ, တၢ်မနုၤအါလဲၣ်. ကစၢ်ခရံာ်တစိတ်ဝင်စားတၢ်ဝဲန့ၣ်ဘၣ်. တၢ်အါကတၢၢ်လၢကစၢ်ခရံာ်တၢ်အိၣ်မူန့ၣ်မ့ၢ်ဒၣ် တၢ်အဲၣ်ပှၤတၢ်ဒဲးဘးဖိမ့ၢ်နီၤ. အဃိသတးဒီးတနံၤညါအံၤ တၢ်လၢကစၢ်ခရံာ်အတၢ်အဲၣ်ပှၤန့ၣ် တမ့ၢ်လၢပလီၤအဲၣ်အဃိအဲၣ်ပှၤဘၣ်. အအဲၣ်ဒီးအဲၣ်ဝဲအဃိ အဲၣ်ဝဲအသိးန့ၣ် တနံၤညါအံၤ ပဝဲနၤယၤကဒဲကဒဲစ့ၢ်ကီး မ်ပသုတကွၢ်လီၤပသးလၢပလီၤအဲၣ်အဃိ ပအဲၣ်လီၤပသးတဂ့ၤ. မ့မ့ၢ်တခီ ဒ်ကစၢ်ခရံာ်တဲဝဲဒၣ်အသိး, ဒ်ယအဲၣ်သုအသိးအသိးန့ၣ် အဝဲအဲၣ်ဝဲဒၣ်ပှၤဒ်လဲၣ်. အဝဲတမ့ၢ်လၢပလီၤအဲၣ်အဃိအဲၣ်ပှၤဘၣ်, အဲၣ်ဝဲအဃိအဲၣ်ဝဲလီၤ. ပမ့ၢ်နၢ်ပၢၢ်တၢ်ဂ့ၢ်ဖိဝဲအံၤဒီး မ့ၢ်စ့ၢ်ကီးတၢ်ဖိလၢပကဲထီၣ်ဘၣ်တံၤသကိးဒီးကစၢ်ခရံာ် ဒီးတၢ်လၢတၢ်ပှဲၤကမၤသးလၢပပူၤနီၤ. အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်လၢတနံၤညါအံၤအဂီၢ်နီၤ. ဒီးပမ့ၢ်ကွၢ်အသီတဘီဖိန့ၣ် ပကထံၣ်ဘၣ်ဝဲဒၣ် တၢ်လၢကစၢ်ခရံာ်အတၢ်အဲၣ်ပှၤန့ၣ် တမ့ၢ်လၢပာ်ဖျါဝဲဒၣ်လၢ အအံၤတဘျီဒုးယပျၢ်နတၢ်ကမၣ်နီၤ, အအံၤယပျၢ်နတၢ်ကမၣ်အိၣ်လံယဲၢ်ဘျီဃုဘျီလံနီၤ, လီၢ်ခံတဘျီဒုးယကစံၣ်ညီၣ်နၤ နတညီလၢၤဘၣ်နီၤ, တမ့ၢ်တၢ်အဲၣ်ဒ်န့ၣ်စ့ၢ်ဘၣ်နီၤ, မ့ၢ်ဝဲဒၣ်တၢ်အဲၣ်လၢ ပျၢ်ပတၢ်ဒဲးဘး ပမၤဒဲးဘးတၢ်ထဲလဲၣ်ထဲလဲၣ်န့ၣ် ပျၢ်ဝဲ, မ့ၢ်တၢ်အဲၣ်လၢ ထာဝရခွင့်လွှတ်ခြင်းနီၤ, ထာဝရ တမ့ၢ်လၢအတိုင်းအတာ ခွင့်လွှတ်ခြင်းဘၣ်, ထာဝရခွင့်လွှတ်ခြင်းနီၤ. အဃိန့ၣ် တနံၤညါအံၤ ပဝဲသ့ၣ်စ့ၢ်ကီး မ့ၢ်ပအဲၣ်တၢ်ဒ်လဲၣ်နီၤ. အ့းဖ့းစူး အဆၢဒိၣ် 3 အဆၢဖိ 18, 19 ဖဲန့ၣ်န့ၣ်ပထံၣ်ဘၣ်ဝဲဒၣ်နီၤ. ဒ်သိးသုဂံၢ်စဲၤလီၤ, ဒီးသုခီၣ်ထံးပာ်ကျၢၤသးလၢတၢ်အဲၣ်တၢ်ကွံအပူၤသတးဒီး, foundation တခါအံၤ, foundation တၢ်ဂံၢ်စဲၤလီၤတခါအံၤနီၤ. တနံၤညါအံၤဝဲပစဲၤလီၤဃာ်ပ foundation လၢတၢ်မနုၤလဲၣ်နီၤ. Foundation န့ၣ် ပကဘၣ်စဲၤလီၤလၢတၢ်အဲၣ်တၢ်ကွံအပူၤနီၤ. သုနၢ်ကပၢၤထီၣ်သကိးပှၤစီဆှံခဲလၢာ်, ဒီးသုကသ့ၣ်ညါထီၣ် တၢ်လၢအမ့ၢ်ခရံာ်အတၢ်အဲၣ်တၢ်ကွံ အဒိၣ်တုာ်ဒီးအထီ ဒီးအလီၤဆၢၣ် ဒီးအထီၣ်ထီနီၤ. ပကသ့ၣ်ညါခရံာ်အတၢ်အဲၣ်အီၤ ပကဘၣ်ပာ်လီၤပ foundation တနံၤညါအံၤလၢတၢ်အဲၣ်နီၤ. ပမ့ၢ်တပာ်လီၤဃာ်ပ foundation လၢတၢ်အဲၣ်န့ၣ် ပသ့ၣ်ညါခရံာ်အတၢ်အဲၣ်တသ့ဘၣ်. တၢ်အဲၣ်ဝဲအံၤန့ၣ်မ့ၢ်ဝဲဒၣ် တၢ်အဲၣ်လၢပျၢ်တၢ်ဒဲးဘးထီဘိထီဘိနီၤ. အဝဲအံၤစ့ၢ်ကီး တနံၤညါအံၤ ပမ့ၢ်ပာ်လီၤဃာ်ပတၢ်အိၣ်မူအ foundation လၢတၢ်အဲၣ်တၢ်ကွံန့ၣ်ဒီး တနံၤညါအံၤမ့ၢ်စ့ၢ်ကီးကျဲတဘိလၢ ပကကဲထီၣ်ဘၣ်တံၤသကိးဒီးကစၢ်ခရံာ်နီၤ. တၢ်ဆိၣ်ဂ့ၤဖးဒိၣ်လၢပဂီၢ်နီၤ. ဒီးအသီတဘီန့ၣ် ပမ့ၢ်ကွၢ်လၢ 1 ယိၤဟၣ် အဆၢဒိၣ် 4 အဆၢဖိ 8 န့ၣ် အဝဲတဲဒၣ်ဝဲယိယိဖိလီၤနီၤ. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ကစၢ်ခရံာ်အဲၣ်ပှၤန့ၣ် တမ့ၢ်ဂုာ်ကျဲးစၢး ဂုာ်ကျဲးစၢးဃုဝဲဒၣ်တၢ်အဂ့ၤဖိတစဲးလၢပပူၤဒီး လၢအဲၣ်ဝဲတမုာ်အပူၤန့ၣ် ဂုာ်ကျဲးစၢးဒီးအဲၣ်ဝဲ တမ့ၢ်တၢ်အဲၣ်ဒ်န့ၣ်စ့ၢ်ဘၣ်. မ့မ့ၢ်တခီ အဝဲမ့ၢ်တၢ်အဲၣ်တၢ်ကွံအကစၢ်အဃိ အဲၣ်ဒၣ်တၢ်လီၤ. အဲၣ်ဒၣ်တၢ်အတၢ်တၢ်လီၤ. အဲၣ်ဒၣ်တၢ်အတၢ်တၢ်လီၤ. ဘၣ်မနုၤလဲၣ်, 1 ယိၤဟၣ် အဆၢဒိၣ် 4 အဆၢဖိ 8 န့ၣ် တဲဝဲဒၣ်တၢ်မနုၤလဲၣ်, ကစၢ်ယွၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံ. အိၣ်တနံၤညါအံၤ ယွၤပှၤဂီၢ်မုၢ် ပကပာ်သူၣ်ပာ်သးသကိး, မ့ၢ်ပအဲၣ်ဒိးကဲ ပတံၤပသကိးဒီးကစၢ်ခရံာ်ဧါ. တနံၤညါအံၤမ့ၢ်ပအဲၣ်ဒိးကဲပတံၤပသကိးလၢကစၢ်ခရံာ်ဧါ. တနံၤညါအံၤ နတံၤသကိးမ့မ့ၢ်ကစၢ်ခရံာ်, နမ့ၢ်မၤန့ၢ်ကစၢ်ခရံာ်နီၢ်နီၢ်ဒ်နတံၤသကိးတဂၤအသိးမး, တံၤသကိးအဂၤနနၢ်ပၢၢ်လၢတလိၣ်လၢၤဘၣ်, တလိၣ်လၢၤ, လၢပှဲၤလီၤ, တၢ်လၢပှဲၤခဲလၢာ်လီၤ, တၢ်လၢပှဲၤခဲလၢာ်လီၤ. တုၤဒၣ်လဲာ်ပှၤကဆိကမိၣ်နၤလၢနမ့ၢ်ပှၤတဂၤလၢအရၢစၢလၢလူၤမူယ့ ပှၤကဆိကမိၣ်နၤထဲနံၤညီ, ဘၣ်ဆၣ်တမ့ၢ်န့ၣ် မ့မ့ၢ်တခီ နနၢ်ပၢၢ်တံၤသကိးအဂ့ၤတဂၤအဘူးအလဲအဃိန့ၣ်လီၤ. အဃိတနံၤညါအံၤ ဒ်ပကအဲၣ်လိာ်ပသးဒ်န့ၣ်အဂီၢ် ပကမၤလၢပဂံၢ်ပဘါ ပမၤတသ့ဘၣ်, ပမၤတန့ၢ်ဘၣ်, တညီဘၣ်. မ့မ့ၢ်တခီ ကစၢ်ယွၤမၤစၢၤပှၤခီဖျိလၢဟ့ၣ်တ့ၢ်ပှၤယွၤအသးစီဆှံန့ၣ်လီၤ. ရိမ့ၤဆၢဒိၣ် 5 ဆၢဖိ 5 န့ၣ် တဲဝဲဒၣ် ဒီးဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤလီၤ. သးစီဆှံ ပှၤလၢအပှဲၤဒီးသးစီဆှံန့ၣ် မ့ၢ်ဒၣ်ပှၤလၢအပှဲၤဒီးတၢ်အဲၣ်တၢ်ကွံလီၤ. တဘၣ်ဆိကမိၣ်လၢ ပှၤတဂၤအံၤပှဲၤဒီးသးစီဆှံအဃိန့ၣ် အိၣ်ဒီးအစိကမီၤ အဝဲန့ၣ်အိၣ်ဒီးပှၤကိးဂၤဒဲးလီၤ. လိၣ်ဒၣ်တၢ်နာ်, လိၣ်ဒၣ်တၢ်နာ်လီၤ. အဝဲန့ၣ်အိၣ်ဒီးပှၤကိးဂၤဒဲးလီၤ. လီၤလီၤဆီဆီဒ်သိးအဝဲအဲၣ်ပှၤအသိးဒီး ပအဲၣ်လီၤပသးကကဲအဂီၢ်န့ၣ် တတဲဝဲလၢဂုာ်ကျဲးစၢးအဲၣ်ဘၣ်နီၤ, ဟ့ၣ်တ့ၢ်ဝဲဒၣ်သးစီဆှံလၢ မၢဒၣ်သးစီဆှံပၢပၢၤဝဲဒီး ပမၤအီၤသ့လီၤနီၤ. တမ့ၢ်လၢပကဘၣ်မၤဘၣ်, အဝဲကမၤန့ၢ်ပှၤလီၤ. လိၣ်ဒၣ်ပဟ့ၣ်အီၤတၢ်ပျဲလီၤ. တနံၤညါအံၤ ပဆိကမိၣ်ဘၣ်မ့ၢ်နီၤ, ထဲလီၤဘၣ်မၤတၢ်တသ့ဒီး ပဘၣ်ကီဘၣ်ခဲထဲအံၤန့ၣ် ပတဟ့ၣ်တၢ်ပျဲလၢကစၢ်ယွၤကမၤတၢ်လၢပပူၤဒီး ပကဘၣ်ကီဘၣ်ခဲဒ်လဲၣ်. လီၤပျံၤဒိၣ်မး. တလိၣ်ဟီၣ်ခိၣ်တၢ်မနုၤမးမၤတၢ်သ့တသ့ဘၣ်. လိၣ်ဒၣ်လၢပတၢ်အိၣ်မူအပူၤ ယွၤအသးစီဆှံမၤတၢ်ပကဟ့ၣ်အီၤအခွဲး, အဝဲန့ၣ်န့ၣ်မ့ၢ်ဝဲဒၣ် တၢ်ခွဲးတၢ်ယာ်ဖးဒိၣ်လၢတနံၤညါအံၤ ပကကဲထီၣ်ဘၣ်တံၤသကိးဒီးကစၢ်ခရံာ်, ပကလဲၤတၢ်ဒီးကစၢ်ခရံာ်, ပကဆ့လိာ်ပသးဒီးကစၢ် ခဲကတနၣ်ရံၣ် ပကလဲၤဖဲလဲၣ်ဖဲလဲၣ် ပကမၤတၢ်ဒ်လဲၣ်ဒ်လဲၣ်နီၤ, ပကဆ့လိာ်ပသးဒီး ပကမၤသကိးဒီးတၢ်နီၤ. တံၤသကိးလၢအဂ့ၤတဂၤန့ၣ် နတဲဃာ်အီၤတၢ်လီၢ်တတီၤလၢနကလဲၤဖဲလဲၣ်ဖဲလဲၣ်ဝံၤဝဲန့ၣ် အဝဲအဘဲဂၤန့ၣ် ဟဲထၢနုာ်ကွံာ်ဒီးတၢ်အီၣ်တၢ်အီ, ဟဲထၢနုာ်ကွံာ်ဒီးတၢ်ကူတၢ်ကၤ, ဟဲထၢနုာ်ကွံာ်ဒီးကျိၣ်စ့ အိၣ်တုၤလၢသွါတၢ်ဆ့ဆ့ၣ်စ့ ပ့ၤပီၤခဲလၢာ်လၢပှဲၤလီၤ. တံၤသကိးလၢအဂ့ၤဒီး တနံၤညါအံၤ ပမ့ၢ်မၤန့ၢ်တံၤသကိးလၢအမဲာ်ခရံာ်န့ၣ် ပတဲဘၣ်လၢပကလဲၤတၢ်ဖဲလဲၣ်လၢပကမၤတၢ်န့ၣ် တလိၣ်တၢ်မနုၤမးဒီးပှၤဘၣ်. လိၣ်ဒၣ်ထဲပဟ့ၣ်ယွၤသးစီဆှံပၢပၢၤဝဲန့ၣ်လီၤ. အဝဲအံၤမ့ၢ် တနံၤညါအံၤ ပသးမ့ၢ်အိၣ်ဒီး မ်ပသုတမၤဆူၣ်တၢ်ခွဲးတၢ်ယာ်ဝဲအံၤတဂ့ၤ. တနံၤညါအံၤ မ့ၢ်စ့ၢ်ကီးတၢ်ဖးဒိၣ်တခါလၢ မ်ယွၤသးစီဆှံကပၢပၢၤပှၤ ဒီးအတၢ်အဲၣ်ကလူလီၤလၢပပူၤဒီး ပကအိၣ်မူထွဲကွၢ်တနံၤဖိမ့ၢ်နီၤ, အိၣ်မူထွဲကွၢ်တနံၤဖိလၢပကဟ့ၣ်ဆၢဟ့ၣ်ကတီၤကွၢ်ဒီးကစၢ်ခရံာ်, ပကဟ့ၣ်ဆၢဟ့ၣ်ကတီၤကွၢ်အီၤလၢလၢပှဲၤပှဲၤ, အလီၢ်အိၣ်လၢပကဘၣ်ညိကွံာ်တၢ်တနီၤနီၤဒိၣ်မး, ဘၣ်ဆၣ်ပကြၢးညိကွံာ်လီၤ. အဂ့ၢ်ဒ်လဲၣ်, အဝဲမ့ၢ်တၢ်ကလၢတၢ်ပှဲၤတၢ်ခဲလၢာ်အဃိလီၤ. ကစၢ်ကဆိၣ်ဂ့ၤကလုၢ်ကထါ, ဒီးကဟ့ၣ်ပှၤတၢ်သးဆးတၢ်နၢ်ပၢၢ်, ခီဖျိလၢပဟ့ၣ်တၢ်ခွဲးတၢ်ယာ်လၢယွၤသးစီဆှံပၢပၢၤပှၤအဃိန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပတံၤသရၣ် တၢ်မူတံၤဒိၣ်နီၢ်မး လၢမုၢ်တဂီၤအံၤ, ခီအံၤနီၢ်ပှၤလၢကစၢ်ကလုၢ်ကထါဒီးဒုးသ့ၣ်နီၣ်ထီၣ်က့ၤပှၤလၢအတၢ်ဂ့ၢ် လၢဘၣ်ထွဲဒီး ခရံာ်အတၢ်အဲၣ်မ့ၢ်တၢ်ဒ်လဲၣ်, ဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပသ့ၣ်ညါအါထီၣ်ဘၣ်ကစၢ်အတၢ်အဲၣ်ပဝဲဒၣ်သ့ၣ်တဖၣ် လၢပတၢ်အိၣ်မူပူၤ အဃိသတးန့ၣ်ဒီး ဒ်မုၢ်တဂီၤအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤအသိး ပဝဲဒၣ်သ့ၣ်တဖၣ်စ့ၢ်ကီး ပကမ့ၢ်ဒ်ကစၢ်ဖိမုၣ်ဖိခွါတံၢ်နီၢ်သ့ၣ်တဖၣ် လၢဒိးပၢဒိးဆှၢသးလၢကစၢ်အစုပူၤ လၢတၢ်အိၣ်မူတၢ်လဲၤအပူၤဒီး ပသးအံၤ မ်ကပှဲၤဒီးတၢ်အဲၣ် လၢဟဲခီဖျိလၢကစၢ်စ့ၢ်ကီးန့ၣ်တက့ၢ်. မုၢ်တဂီၤအံၤ ပှၤလၢကဃ့ဘါထုကဖၣ် တၢ်ဒုးကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်လၢလၢအနီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်ထုကဖၣ်သ့ၣ်တဖၣ်အံၤန့ၣ် ပကသ့ၣ်နီၣ်ထီၣ်က့ၤ ထံပကီၢ် တၢ်အိၣ်သးသ့ၣ်တဖၣ် ဒီးခိၣ်နၢ်သ့ၣ်တဖၣ် လီၤဆီဒၣ်တၢ်ပှၤလၢတီခိၣ်ရိၣ်မဲမၤသကိးတၢ်လၢအခဲအံၤသ့ၣ်တဖၣ် အခဲအံၤ တၢ်ဆၢကတီၢ်တကတီၢ် လၢအံၤတသီခံသီအတီၢ်ပူၤန့ၣ် မ့ၢ်တၢ်ဆၢကတီၢ်တကတီၢ် လၢခိၣ်နၢ်သ့ၣ်တဖၣ်အတၢ်မၤ ကအါဝဲဒၣ် ဒ်တၢ်အိၣ်ဖှိၣ် 21 သီ အိၣ်ဒီးတၢ်အိၣ်ဖှိၣ်အသိးန့ၣ်ဒီး တၢ်ခဲကဲထီၣ်အသးဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ပဟ့ၣ်လီၤအးလီၤလၢကစၢ်အစုပူၤလၢပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်အဂီၢ် ဒ်န့ၣ်အသိးလီၤ. ထံဖိကီၢ်ဖိသ့ၣ်တဖၣ် တနီၤလၢဘၣ်ဃ့ၢ်မှံဟးဖျိးသုးလီၢ်သုးကျဲ တ တနီၤစ့ၢ်ကီးလၢအလိၣ်ဘၣ်တၢ်အီၣ်တၢ်အီ, တနီၤလၢအလိၣ်ဘၣ်တၢ်မၤစၢၤ, တနီၤလၢအလိၣ်ဘၣ်တၢ်ဖံးတၢ်မၤသ့ၣ်တဖၣ်, တနီၤလၢလိၣ်ဘၣ်ထံနိသ့ၣ်တဖၣ်, တနီၤလၢအလိၣ်ဘၣ်တၢ်အိၣ်တၢ်ဆိးအလီၢ်ကျဲသ့ၣ်တဖၣ်, ကိးဂၤဒဲးအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒ်န့ၣ်အသိးလီၤ. ပှၤဘၣ်ဆူးဘၣ်ဆါ, ပှၤဘၣ်ကီဘၣ်ခဲသ့ၣ်တဖၣ်, ပှၤလၢဘၣ်ဒိးပျးအသးဒီး တၢ်ဆူးတၢ်ဆါ ဒ်အမ့ၢ် cancer သ့ၣ်တဖၣ် ဒီးတၢ်အလၢဒိၣ်, ဒီးအခဲအံၤန့ၣ် ထံၣ်ဘၣ်လၢသရၣ်သရၣ်မုၣ်သ့ၣ်တဖၣ် လၢတၢ်ဆါဟံၣ်တၢ်ဆါဒၣ်န့ၣ်တအိၣ်ဘၣ်. အဃိဒီးပလိၣ်ဘၣ်တၢ်ထုကဖၣ်လၢ ပှၤလၢအဘၣ်ကွၢ်ဆၢၣ်တၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးလီၤ. ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ်, ပှၤလၢအဖှီၣ်လၢသူၣ်လၢသးသ့ၣ်တဖၣ်, ဒ်ပစံးတၢ်အသိး ပှၤလၢသူၣ်ကၢ်သးလီၤ, လီၤဘှံးလီၤတီၤလၢသူၣ်လၢသး, ပှၤလၢအဘၣ်ကွၢ်ဆၢၣ်မဲာ်ဒီးဟံၣ်ဖိဃီဖိဒူၣ်ဖိထၢဖိ တၢ်တဘၣ်လီၢ်ဘၣ်စးသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဝံတၢ်ယိးအဃၢအစူၤသ့ၣ်တဖၣ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ကီခဲသ့ၣ်တဖၣ် ကိးဂၤဒဲး, မုၢ်တဂီၤအံၤ ပသရၣ်ဒိၣ် အဝဲဒၣ်ဒုးသ့ၣ်ညါတၢ်ထုကဖၣ်အဂ့ၢ်လၢပှဲၤဒိးန့ၢ်ပဝဲဒၣ်သ့ၣ်တဖၣ်, အဃိဒီး သရၣ်ဒိၣ်ဝဲဒၣ်ကဘါထုကဖၣ်ခဲကလၢတၢ်ထုကဖၣ်သကွံာ်ညါအဆၢကတီၢ်စ့ၢ်ကီးန့ၣ်လီၤ. ဒီးပစံးဘျုးကစၢ်လၢမဟါတနံၤ ပအိၣ်ဒီးတၢ်အိၣ်ဖှိၣ် တဲာ်နံၤ တၢ်ထုကဖၣ်ထးသွဲ, အဃိန့ၣ်ဒီး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးဘူၣ်သကိးဘါသကိး ထုကဖၣ်သကိးဘၣ်တၢ်လဲၤသးလၢအဂ့ၢ်အဝီ, တၢ်ခဲလၢာ်ခဲဆ့ဘၣ်လီၢ်ဘၣ်စး, ပစံးဘျုးက့ၤကစၢ်သးဘိယွၤလၢပသးဒီဖျၢၣ်ညါန့ၣ်လီၤ. ဒီးအခဲအံၤန့ၣ် တချုးလၢပလဲၤဒံးလၢတၢ်ထုကဖၣ်, ပကသးဝံၣ် ပကရူသကိး ပမီထိၣ် လၢအမ့ၢ်လံာ်ခံကီၢ်နၣ်ရံၣ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ် တၢ်ထုကဖၣ် အတၢ်သးဝံၣ်ထဲတဆၢ ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိလၢပတၢ်ကတိၤတၢ်ဒီးကစၢ်ယွၤ ခီဖျိလၢပဝဲတဂၤဘၣ်တဂၤ မ့ၢ်ဝံၤမးဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ဝဲဒၣ်ကဘါထုကဖၣ်က့ၤတၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ တနံၤညါအံၤကမ့ၢ်ဝဲဒၣ် ပဝဲၢ်ခွါ ကိၣ်မျိုး အ birthday, ကိၣ်မျိုးအောင် အ birthday အဃိသတးန့ၣ်ဒီး ပသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလၢပဝဲၢ်ခွါကိၣ်မျိုးအဂီၢ်စ့ၢ်ကီးန့ၣ်လီၤ. ဃုာ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢလါမ့ၤအဂုၤအဂၤသ့ၣ်တဖၣ်အဂီၢ်န့ၣ်လီၤ. လံာ်ခံကီၢ်နၣ်ရံၣ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ကဘါထုကဖၣ်သကိးဃုာ်ဒီးပကစၢ်ခရံာ် လၢအိၣ်လၢပၢ်စုထွဲလၢတၢ်သးတဖျၢၣ်ဃီ. အၤဘၣ်ပၢ်ဧၢ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ. မ်ယွၤမံဘၣ်တၢ်စံးထီၣ်ပတြၢၤအီၤ လၢမူခိၣ် စ့တဖၣ်ဒီးကလူးသ့ၣ်တဖၣ်စံးထီၣ်ပတြၢၤနၤအသိးန့ၣ်, လၢဟီၣ်ခိၣ် နပာ်မူပှၤလၢနလၤနကပီၤအဂီၢ်, ဒီးတနံၤအံၤနဒုးကျၢၤပှၤ, နဒုးဂၢၢ်ဒုးကျၢၤပှၤလၢကစၢ်အကလုၢ်ကထါလၢပမ့ၢ်ကစၢ်အတံၤသကိး, ပမ့ၢ်ကစၢ်အဖိ လၢအအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢတမ့ၢ်လၢပမၤန့ၢ်အဃိဘၣ်. ခီဖျိလၢခရံာ်အတၢ်ပှ့ၤက့ၤပှၤဒီးဟ့ၣ်ပှၤအဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တနံၤညါအံၤပစံးဘျုးနၤဒိၣ်မးလၢနဒုးဖုးသ့နီၢ်ကဒီးပဝဲသ့ၣ်တဖၣ်ဒီး မူဘၣ်ဒီးမၤလၤကပီၤဘၣ်ဒီး စးထီၣ်ဘၣ်ဒံးကစၢ်အမုၢ်တနံၤအံၤ, ဒီးကစၢ်လၢ ပကလဲၤတၢ်လၢတၢ်ဘၣ်ကစၢ်ယွၤအသးအဂီၢ်အဃိန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးကစၢ်ယွၤလၢပဒီပုၢ်ဝဲၢ်ကိးမျိုး အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ဟံၣ်ဖိဃီဖိ ပှၤလၢအဘၣ်ထွဲဒီးအီၤ, ဒီးဆိၣ်ဂ့ၤဘၣ်တၢ်ဖံးတၢ်မၤ လၢဖံးမၤဝဲခဲလၢာ်. တနံၤအံၤပှၤလၢချုးန့ၢ်နံၤစံးဘျုးသ့ၣ်တဖၣ်, ပှၤလၢချုးန့ၢ်ဒၣ်တၢ်တ့တၢ်ဖျီတၢ်စံးဘျုးသ့ၣ်တဖၣ်, အဒိၣ်ကတၢၢ်ပစံးဘျုးကစၢ်ယွၤလၢတနံၤညါအံၤပအိၣ်မူ မူမး ပအိၣ်မူဘၣ်လၢယွၤဒီးမူခိၣ်ကလူးသ့ၣ်တဖၣ်အမဲာ်ညါ, လၢတီခိၣ်ရိၣ်မဲယွၤအပှၤမုၣ်သ့ၣ်တဖၣ် လၢ ကတုၤထီၣ်ဘးလၢတၢ်ဒိကနၣ်မူထွဲမၤထွဲကစၢ်အကလုၢ်ကထါန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ကိၣ်တၢ်အံၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, အိၣ်ဒီးအီၤ ပၢဘၣ်အီၤ, ဒီးဒုးမူထီၣ်တၢ်သးခုကစီၣ်တၢ်ဖံးတၢ်မၤလၢအဝဲဖံးမၤဝဲ, ဆိၣ်ဂ့ၤဘၣ်သရၣ်မုၣ်မ့ၢ်ဂ့ၤ, ဆိၣ်ဂ့ၤဘၣ်ဖိမုၣ်ဖိလၢနဟ့ၣ်သါအီၤမ့ၢ်ဂ့ၤ, တကးဒံးဘၣ်ပစံးဘျုးကစၢ်ဒိၣ်မးလၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်လီၤ. ပျီၣ်ဒိၣ်မးကစၢ်သးဘိယွၤဧၢ, ပပုၢ်လၢပၢလီၤဆ့ၣ်နီၤ, ပုၢ်လၢဖီၣ်စဲဖီကး, မိၢ်လၢဒ့တၢ်, ယွၤပှၤမုၣ်လၢဟဲ, ဒီးပှၤဂီၢ်မုၢ်လၢအိၣ်လၢ Zoom meeting ပူၤလၢအိၣ်ဝဲဒၣ်လၢ YouTube channel ပူၤ ပနၢ်ပၢၢ်တခါ တနံၤညါအံၤ တၢ်အစိကမီၤမနုၤမးတြီပှၤ ဒီးတၢ်ရ့ဒီးကစၢ်ယွၤတသ့ဘၣ်အဃိ မ်ယွၤဒိၣ်အမံၤဘၣ်တၢ်လၤကပီၤထီဘိန့ၣ်တက့ၢ်. ကစၢ်သးဘိယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤခဲလၢာ်အဃိန့ၣ်, ပဝဲသ့ၣ်တဖၣ် စံးဘျုးက့ၤတၢ်ဝံၤဒီး ပအဲၣ်ဒိးဘါထုကဖၣ်ဃ့သကွံာ်ကညးထီၣ်တၢ်လၢကစၢ်သးဘိယွၤအအိၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်လီၤဆီဒၣ်တၢ် သူၣ်က့သးပှၢ်သ့ၣ်တဖၣ် လၢအိၣ်လၢပသိးပကျါလၢဘူၣ်သကိးဘါသကိးတၢ်ဒီးပှၤမ့ၢ်လၢပခိၣ်ပဃၢၤသ့ၣ်တဖၣ်အဂီၢ်လီၤ. အဂ့ၢ်ဒ်လဲၣ်, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအသးဆံးသ့, မ့ၢ်ပှၤသ့ၣ်တဖၣ်လၢအသးဘၣ်ဒိညီအဃိ ကစၢ်တနံၤအံၤပဝဲလၢမ့ၢ်ဖိသ့ၣ်တဖၣ်အံၤ, ပအိၣ်ဒီးမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပကမ့ၢ်ဖိသ့ၣ်တဖၣ်လၢ ဒိးပၢဒိးဆှၢပသး, ဒီးအိၣ်ဒီးတၢ်နုာ်လီၤနၢ်လီၤတကးဒံးဘၣ်, ယွၤပကစၢ်ဧၢ, ဆိၣ်ဂ့ၤဘၣ်သူၣ်က့သးပှၢ် လီၤဆီဒၣ်တၢ်တံၤပီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအဝဲဒၣ်အိၣ်ဒီး gov တၢ်ဆူးတၢ်ဆါ, တံၤသရၣ်ဒိၣ်ညီညီစ့ၢ်ကီးအိၣ်ဒီး gov တၢ်ဆူးတၢ်ဆါ, ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဆိၣ်ဂ့ၤဖံဖံလါစ့, သးခုအဝဲဒၣ်သးဖှံထီဘိလီၤ. ဆိၣ်ဂ့ၤဘၣ်ဖု Reverend စီၤဘီ အဝဲစ့ၢ်ကီးဘူၣ်သကိးဘါသကိးတၢ်ဒီးပှၤထီဘိလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီး တံၤသကိးဖးလံမုၢ်အပိာ်မုၣ်မ့ၢ်ဂ့ၤ, ဖံအဲၣ်လၣ်ဖီမိၢ်ဂီၢ်မ့ၢ်ဂ့ၤ, ဖံအ့ဖြ့ၣ်မိၢ်ဂီၢ်မ့ၢ်ဂ့ၤ, ဒ်န့ၣ်အသိးဖုသၣ်ရဲၣ်ဘီပၢ်မ့ၢ်ဂ့ၤ, တီကလုာ်ထူဖံ ဆိၣ်ဂ့ၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးသူၣ်က့သးပှၢ်သ့ၣ်တဖၣ် လၢ အိၣ်ဒီးတၢ်ဂံၢ်တၢ်ဘါစှၤ ဖုဖိကစၢၢ်ပၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်မ့ၢ်ဂ့ၤ, ဖံထူဂ့ၤ, ဖံကါရ့ၣ်ဖိ, ဖံမုၢ်မုၢ်ဝါ သးမုာ်အပၢ်, ကၠံအပၢ်, ဒ်န့ၣ်အသိးညါဆၢအိၣ်ဖီမိၢ်, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်ပှၤဘၣ်ဆူးဘၣ်ဆါ, ပသ့ၣ်နီၣ်ဘါထုကဖၣ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါအလီၢ်မံခိၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါဟ့ၣ်အီၤတၢ်ဂံၢ်တၢ်ဘါ, ဟဲခီဖျိသးလၢနၤလီၤဆီဒၣ်တၢ် ညါ design ထူမိၢ် ဟ့ၣ်အီၤတၢ်ဂံၢ်တၢ်ဘါ 80 ဘျဲၣ်လံ, အဝဲဘၣ်ကွၢ်ဆၢၣ်မဲာ်တၢ်ဒီးကလံၤစ့ၢ်ကီး ကစၢ်ကမၤဘျါက့ၤ, ဒ်န့ၣ်အသိးကစၢ်သးသံကိးမဲာ်သးစ့ၢ်ကီး အဝဲဒၣ်အသးပှၢ်လံ ကစၢ်သးက့စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ ပသးအိၣ်ဘါထုကဖၣ်လၢထံကီၢ်တဘ့ၣ်အဂီၢ်လီၤ. ထံကီၢ်တဘ့ၣ်အံၤ ကစၢ်ယွၤတ့လီၤလီၤ. ကစၢ်သးဘိယွၤဧၢ တၢ်အိၣ်သး အမျိုးမျိုး အကလွဲၢ်အကလုာ်ကလုာ် ပှၤကညီဒုးကူၣ်လီၤ. ဘၣ်ဆၣ်တနံၤအံၤ ကစၢ်သးတၢ်စံးဆၢန့ၣ် ဟဲဒၣ်လၢကစၢ်ယွၤအဃိ, တနံၤအံၤ ပတသန့ၤပသးလၢဟီၣ်ခိၣ်ဘၣ်. ပတသန့ၤစ့ၢ်ကီးပသးလၢပှၤအကညီသ့ၣ်တဖၣ်ဘၣ်. မ့မ့ၢ်ကီး ပသန့ၤပသးလၢကစၢ်ယွၤလၢအတ့လီၤပှၤ လၢတၢ်အိၣ်သးခဲလၢာ်အဖီခိၣ် ဒ်လၢမူခိၣ်သိးတၢ်ကဘၣ်သးလၢဟီၣ်ခိၣ်တဘ့ၣ်မဲာ်ဖံးခိၣ် ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ် ဘၣ်ကစၢ်ယွၤအသးလၢပကမူမၤလၤကပီၤကစၢ်ယွၤဒ်လဲၣ်. အဃိကစၢ်သးဘိ နကဆိၣ်ဂ့ၤဘၣ်အဆိကတၢၢ် ဘါထုကဖၣ်ဆၢဂ့ၤဆၢဝါဘၣ် လၢတၢ်တဘံၣ်တဘုၣ်အဃိန့ၣ် ကစၢ်သးဒီပုၢ်ဝဲၢ်တနီၤဘၣ်ဃ့ၢ်မှံဟးဖျိး ဘၣ်အိၣ်လၢထံဆၢကီၢ်ဆၢ ဘၣ်အိၣ်လၢသ့ၣ်ကဒုဝၣ်ကဒုလၢ် သ့ၣ်နီၣ်ဘါထုကဖၣ်ပှၤကလုာ်ပှၤကညီဖိသ့ၣ်တဖၣ်ဒီးဒိၣ်ကတၢၢ် ကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ် ထံ ပှၤလၢကခ့ၣ်ကီၢ်သ့ၣ်တဖၣ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်ကတၢၢ်ပှၤကလုာ်ပှၤကညီခိၣ်နၢ်ကမံၤ ပှၤလၢအပာ်ဒိၣ်နၢ်အါန့ၢ်တၢ်ခဲလၢာ်, ဒီးပှၤလၢအသုးကျဲၤဒီးကျဲးစၢးတၢ်လၢထံကီၢ်တဘ့ၣ် တၢ်ဘၣ်လီၤဘၣ်စးက့ၤ ဒ်ကမ့ၢ်ဝဲဒၣ် တၢ်လၢအလဲၤထီၣ်ဝဲဒၣ်ဒ် တၢ်ဘၣ်ကစၢ်ယွၤသးအသိး ပှၤလၢအကျဲးစၢးတၢ်သ့ၣ်တဖၣ်ခဲလၢာ်ဆိၣ်ဂ့ၤအီၤ ဒ်န့ၣ်အသိးခိၣ်နၢ်လၢဘၣ်တၢ်ဖီၣ်ဃာ်စၢဃာ်အီၤသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်လၢအနုၢ် CDM သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢ အဒိၣ်တၢ်သးခီၣ်ရှ့လၢအကဆှီဒီးအမးအံၤန့ၣ် ကစၢ်သးဘိယွၤဧၢ, ဒုးလၢထီၣ်ပှဲၤဒီးတၢ်တိာ်တၢ်ပညိၣ်အံၤစ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်ပှၤလၢအဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် တနီၤဘၣ်တြီကံၢ်မိၢ်ဖၢမုၢ်လီၤ. ဒ်မ့ၢ်ဒၣ်ညါတၢ်ယိာ်မ့ၢ်ဂ့ၤ, သရၣ်မုၣ်တြီမ့ၢ်ဂ့ၤ, ကိၣ်ဆၣ်ပၢမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိမၤ သရၣ်မုၣ်အ့ဘ့န့စၢ်မ့ၢ်ဂ့ၤ, ဒီးတကးဒံးဘၣ် ပှၤလၢဘၣ်ဟံး treatment ဘျါက့ၤလံ ဘၣ်ဆၣ်ကစၢ်သးဘိ နကဆိၣ်ဂ့ၤအီၤသ့ၣ်ဘၣ်အိၣ်ဒံးကသံၣ်ကသီ သရၣ်မုၣ်အါမုၢ်တံၤတကီၢ်လါ ဂီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အါမးအိၣ်ဝဲဒၣ်လၢပခိၣ်ပဃၢၤ လၢပကဘါထုကဖၣ်လီၤ. ကစၢ်သးဘိတနံၤအံၤ ပကမၤလၢာ်ပတၢ်ဆၢကတီၢ်လၢတၢ်အိၣ်လၢကစၢ်ယွၤမဲာ်ညါခီဖျိတၢ်ထုကဖၣ် အဂ့ၢ်ဒ်လဲၣ် ကစၢ်သးပသူတၢ်ဆၢကတီၢ်လၢပဂီၢ်အါလံ, လၢပှၤအဂီၢ်မ့ၢ်ဂ့ၤ, လၢယွၤအဂီၢ်မ့ၢ် တၢ်ဆၢကတီၢ်စှၤဝဲဒၣ်လၢပသူအီၤအဃိန့ၣ် တနံၤညါအံၤ ဘါထုကဖၣ်လၢပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ တနီၤဒ်တၢ်လၢဒိၣ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်သရၣ်ထံမူအဖိမုၣ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်ဘျုးမူမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤ သ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ အကလုာ်ကလုာ်ဒ်သရၣ်မၠဲၣ်ဆွ့ၣ်အဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်သူၣ်က့သးပှၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပအးလီၤလၢကစၢ်ယွၤစုပူၤလီၤ. ကစၢ်ယွၤဧၢ နမၤဘျါသ့န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ သးအိၣ်ဘါထုကဖၣ်စ့ၢ်ကီးလၢဖိခွါ လၢအမ့ၢ်ဝဲဒၣ်တူတူလ့လၢထံကျီလူအီၤဒီး ကစၢ်သးဘိ နၤလၢဘၣ်ခဲလၢာ်ကဘၣ်လီၤဘၣ်စးက့ၤသး ကိၣ်ဆူၣ်ချ့ပှဲၤဂံၢ်ပှဲၤဘါဒီး ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိမုၣ်တဆၢန့ၣ်သးမူလၢဘၣ်တြီအသွံၣ်တဘျီဘၣ်တဘျီဒီး ကစၢ်ဘါထုကဖၣ်ဆၢဂ့ၤဆၢဝါအီၤန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါလီၤဆီ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖိမုၣ်ဒလံနၢ်ဖိလၢအဝဲဒၣ်ဘၣ်အိၣ်ဝဲဒၣ်ထံလၢအကပၤစ့ၢ်ကီး ဘါထုကဖၣ် ကစၢ်နကဆိၣ်ဂ့ၤအီၤ ဆိၣ်မၤကဘျၣ်ဖဲဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီပုၢ်ဝဲၢ် Jenny ထူအဂီၢ်မ့ၢ်ဂ့ၤ, ဒ်န့ၣ်အသိးပတံ လၢမၤအီၤအဂီၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကစၢ်သးဘိယွၤဧၢ ပဘါထုကဖၣ်လၢပဒီပုၢ်ဝဲၢ်အီထံလၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အပၢ်တဂ့ၤဘၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ် သရၣ်သရၣ်မုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကိးဂၤဒဲး ပအးလီၤလၢအဝဲသ့ၣ် ကစၢ်ယွၤကမၤဘျါက့ၤအီၤန့ၣ်လီၤ. ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ် မၤဘီလ့ၣ်အဂီၢ်မ့ၢ်ဂ့ၤ, အတံၤသကိးဖးဝ့ၢ်ဖိအဂီၢ်မ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ်ဖီနၢမူအဂီၢ်မ့ၢ်ဂ့ၤ, ခူၣ်ဖီဖု, ဒ်န့ၣ်အသိးသရၣ်မုၣ်အဲၣ်မူဆဲးပၢ်အဂီၢ်မ့ၢ်ဂ့ၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပတံၤအဲၣ်လၢအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ခွါကဲကဲအိၣ်လၢအီစထြ့လယါအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ ကအိၣ်ဒံးတဘျုးဂၤလီၤ. ကစၢ်သးဘိ တနံၤအံၤပဟ့ၣ်လၢကစၢ်ယွၤလီၤ. တနံၤညါအံၤတၢ်ဝံတၢ်ယိာ်န့ၣ် မ့ၢ်ဒၣ်လၢပဟဲလၢကစၢ်ယွၤအအိၣ်, လၢကစၢ်ယွၤ ပကပာ်ထီၣ်ပတၢ်ဝံတၢ်ယိာ်သ့ၣ်တဖၣ်လၢတၢ်နာ်နီၢ်နီၢ်ဒီးပက့ၤလီၤဒီးတၢ်လီၤဆီကမၤအသး, ခီဖျိပအိၣ်ဘၣ်လၢကစၢ်ယွၤဒီးပဒိးန့ၢ်ကစၢ်ယွၤတၢ်အၢၣ်လီၤအီလီၤအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်ဖံးတၢ်မၤတၢ်ကွၢ်ဆၢၣ်မဲာ်လၢထံကီၢ်တဘ့ၣ် ကစၢ်သ့ၣ်ညါ တဒီပုၢ်ဝဲၢ်တနီၤနီၤဒၣ်လဲာ် တောင်းခံဝဲတန့ၢ်လၢၤဒီးက့ၤနုာ်လီၤလံ. ဘါထုကဖၣ်လီၤတၢ်ခဲလၢာ် မ်ကဟဲသးလၢကစၢ်ယွၤ ဒီးတကးဒံးဘၣ် စိၤမၤစၢၤဘၣ်စ့ၢ်ကီးဒံး ဒီးပဝဲလၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်ဃိဘၣ် စံးဘၣ်လဲၤဖံးလဲၤမၤလၢထံဆၢကီၢ်ဆၢထံကီၢ် အကိးဒဲးဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဒီပုၢ်ဝဲၢ်သ့ၣ်တဖၣ်လၢမၤထူစံၣ်မၤဝဲၢ်မၤသဘ့ဟီၣ်လာ်တကးဒံးဘၣ်ဆိၣ်ဂ့ၤဘၣ်, ပှၤလၢအသူၣ်ဝဲဒၣ် rubber ဆီၣ်သ့ၣ်တဖၣ်ဆိၣ်ဂ့ၤဘၣ် အဝဲသ့ၣ်တဖၣ် ဒ်န့ၣ်အသိး ဒီပုၢ်ဝဲၢ်လၢမၤသ့ၣ်မၤဝၣ်ကဆီတၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဆၣ်ဖိကီၢ်ဖိကိးဆိၣ်ချ့ဒီးသ့ၣ်တၢ်ဖံးတၢ်မၤခဲလၢာ် ကဟဲခီဖျိသးလၢကစၢ်အမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘါထုကဖၣ်လီၤလီၤဆီဆီစ့ၢ်ကီး, ကစၢ်သးဘိယွၤဧၢ ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်တၢ်စၢဃာ်အီၤ လၢမုၣ်ကီၤလံၢ် လၢမ့ၢ်တၢ်အီၣ်တၢ်အီကသံၣ်ကသီ, ဒီးတၢ်မုာ်ဖံးမုာ်ညၣ်သ့ၣ်တဖၣ် ဘါထုကဖၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ် လီၤဆီဒၣ်တၢ်ဃီသးထူ, အဝဲဒၣ်ကပာ်တ့ၢ်ကွံာ်ဝဲဒၣ်တၢ်အီၣ်သ့ၣ်တဖၣ်အံၤခဲလၢာ်ခဲဆ့ဒီးအဟံၣ်ဖိဃီဖိကဘၣ်လီၢ်ဘၣ်စးက့ၤ, ဒီးတကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်တၢ်စၢဃာ်တၢ်အီၣ်တၢ်အီ ဟ့ၣ်က့ၤပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤခဲလၢာ်လၢကစၢ်သးကသ့ၣ်ညါထွဲကစၢ်ယွၤ, ဒီးမၤန့ၢ်ကစၢ်လၢတၢ်မူကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်လီၤလီၤဆီဆီစ့ၢ်ကီးလၢနတၢ်အိၣ်ဖှိၣ်တဖုလီၤ. ကစၢ်သးပအိၣ်ဒီးခိၣ်နၢ်သ့ၣ်တဖၣ်တနီၤသးပှၢ်လံ, တနီၤသးစၢ် ပစံးဘျုးကစၢ်ဒိၣ်မးလၢခိၣ်နၢ်မ့ၢ်ဂ့ၤ သးစၢ်မ့ၢ်မၤသကိးတၢ် လၢတၢ်အဲၣ်တၢ်ကွံအဃိ ကစၢ်သးပထံၣ်ဘၣ် ပမ့ၢ်တဒိၣ်မ့ၢ်တအါဘၣ်ဆၣ်မၤသကိးတၢ်မုာ် အိၣ်ဒီးတၢ်မၢလီၢ်ခံတီၤလၢသရၣ်ကျိာ်ဝါ ဒီးသရၣ်မုၣ်စံၣ်စိၤသ့လၢဟ့ၣ်လီၤသးလၢမ့ၢ်အ့ယွၤလ့, ဒ်န့ၣ်အသိးသရၣ်မုၣ်လါပှဲၤ ဒီးသရၣ်ဘံယၤမ့ၢ်လၢဟ့ၣ်လီၤသးလၢကညီတ့ အဝဲသ့ၣ်ဟ့ၣ်လီၤသးအိၣ် 16 နံၣ်လံ ကစၢ်သးတကဆိၣ်ဂ့ၤတၢ်မၢလီၢ်တတီၤအံၤ ကကဲထီၣ်က့ၤဝဲဒၣ် ခရံာ်တၢ်အိၣ်ဖှိၣ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဝံၡၢၣ်ခိၣ်နၢ်သ့ၣ်တဖၣ်, ဒ်န့ၣ်အသိးသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးလၢ တီခိၣ်ရိၣ်မဲလၢခွဲးဆၢတၢ်ဖံးတၢ်မၤကိးဂၤဒဲးဆိၣ်ဂ့ၤဘၣ်အီၤ, ဆိၣ်ဂ့ၤမၤစၢၤ MBC, MCC ဒီးတကးဒံးဘၣ်ပှၤကလုာ်ပှၤကညီသ့ၣ်တဖၣ်အတၢ်မူ လၢအမ့ၢ်ဒၣ်ဖုသၣ်ဖံးဟ့ၣ်ထွဲန့ၣ်မ့ၢ်ဒၣ်တၢ်စူၢ်တၢ်နာ် လၢတၢ်ဘူၣ်တၢ်ဘါယွၤတုၤလီၤတီၤလီၤလီၤ. အဃိကစၢ်ဘါထုကဖၣ် လၢပှၤကလုာ်ပှၤကညီကမ့ၢ်ပှၤလၢပာ်ဒိၣ်က့ၤနၤအါန့ၢ်ပာ်ဒိၣ်စုကဝဲၤ ပာ်ဒိၣ်နၤအါန့ၢ်ပာ်ဒိၣ်ဝဲဒၣ်တၢ်မုၢ်လၢ်လၢပှၤကညီအိၣ်သ့အီၤ ဘါထုကဖၣ်လုၢ်ထီၣ်အးလီၤတၢ်ခဲလၢာ်လၢနၤလီၤ. ဆိၣ်ဂ့ၤဒီပုၢ်ဝဲၢ်လၢအိၣ်ဟုးသးသ့ၣ်တဖၣ်မၤချံမူ တကးဒံးဘၣ်ဆိၣ်ဂ့ၤမၤထံဒ်န့ၣ်အသိး ကစၢ်သးဆိၣ်ဂ့ၤဘၣ်မၤနီၢ်ကျိ ဒီးပဒီပုၢ်ဝဲၢ် Crazy Paul မ့ၢ်ဂ့ၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဟုးသးသ့ၣ်တဖၣ်ခဲလၢာ် ဘါထုကဖၣ်လီၤ. ကစၢ်ထုးတၢ်ဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဘၣ်ပှဲၤအံၤပှဲၤဘၣ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢအဝဲသ့ၣ်တဖၣ်ကျဲးစၢးတၢ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်တနီၤဒ်ကစၢ်သးဘိယွၤဧၢ, အဝဲသ့ၣ်ဂဲၤဆၢထၢၣ်ဒ်တၢ်မ့ၢ်တၢ်အသိးဒီး အဃိဘါထုကဖၣ်အဝဲသ့ၣ်တဖၣ်ခဲလၢာ်ခဲဆ့အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, သးအိၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်လၢအိၣ်ဒီးစံယိၣ်သွ့တိသ့ၣ်တဖၣ်အဂီၢ် ဘါထုကဖၣ်ဆီဂ့ၤအီၤလီၤလီၤဆီဆီလီၤ. ကစၢ်သးသရၣ်ဒိၣ်ယိၤသး ပတံၤသရၣ်ဒိၣ်ပနါဒိၣ် ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်သရၣ်မုၣ်အမူ ပညါသရၣ်မုၣ်အ့ဆိၣ် ဒ်န့ၣ်အသိး ပညါစၢ်လၢထူမိၢ် ဒီပုၢ်ဝဲၢ်မူအ့ထူဝါသးဘိ ဒီပုၢ်ဝဲၢ် ပတံၤတဝါလ့ပၢ်မ့ၢ်ဂ့ၤ ကစၢ်သးဆိၣ်ဂ့ၤဘၣ်တံၤအဲၣ်ကီၢ်မူပၢ် ဒီးတကးဒံးဘၣ်ဖံ ဒီပုၢ်ဝဲၢ်တ့ၢ်တ့ၢ်နွဲၣ်မ့ၢ်ဂ့ၤ ဒီးတကးဒံးဘၣ်မညါထူဝါ ဒီးကစၢ်သးဘိပသ့ၣ်နီၣ်ဘါထုကဖၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသ့ၣ်တဖၣ်အံၤခဲလၢာ် ပဟ့ၣ်လၢကစၢ်ယွၤလီၤ. ဒီးကစၢ်သးဘိပှၤမၤဘျါတၢ်သ့စ့ၢ်ကီးမ့ၢ်ဒၣ်ကစၢ်ယွၤလီၤ. ကသံၣ်ကသီန့ၣ် side effect အိၣ်ခဲလၢာ်လီၤ. ကသံၣ်သရၣ်ဒၣ်လဲာ်မၤကမၣ်တၢ်သ့ မ့မ့ၢ်ကစၢ်ယွၤဂ့ၤဝဲဒၣ် ကိးဆၢကိးကတီၢ်လၢပှၤလၢအမုၢ်လၢ်တၢ်လၢအဃိန့ၣ် တနံၤအံၤကယဲၢ်မ့ၢ်ပှၤဘၣ်ဆူးဘၣ်ဆါဒီး ခီဖျိကစၢ်အတၢ်အၢၣ်လီၤတထံၣ် လၢမ့တမ့ၢ်ကစၢ်တဂၤလၢပလၢ်ပတၢ်သရူးကမၣ်ခဲလၢာ်ဒီး ဆိၣ်ဂ့ၤပတၢ်ဆူးတၢ်ဆါကိးအမံၤဒဲးအဃိန့ၣ် ကိးအမံၤဒဲးကျါတနံၤအံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤပာ်လီၤ. အဃိဘါထုကဖၣ် နကမိၣ်ပ နကလုၢ်ကထါလၢအၢၣ်လီၤ ယမ့ၢ်ဘၣ်တၢ်ယူၢ်ထီၣ်လၢသ့ၣ်ဖျၢၣ်တုၤဆူညါအလိၤဒီး ယကမိၣ်က့ၤပှၤခဲလၢာ်ဆူယအိၣ်အဃိန့ၣ် တနံၤအံၤပဘါထုကဖၣ်အါယၤပှၤယၤ ဒီးပတဲာ်ဒီးပတၢ်ဝံတၢ်ယိးသ့ၣ်တဖၣ်ခဲလၢာ်လီၤ. ကစၢ်တၢ်လၢအအိၣ်တ့ၢ်ဒီးပှၤန့ၣ် မ်ကမ့ၢ်ဒၣ်ကစၢ်ခရံာ်ဒီးတုၤဆူညါလၢခရံာ်ဟ့ၣ်ပှၤလီၤ. အဃိကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤတနံၤအံၤ Bible study မ့ၢ်ဂ့ၤ တကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ဘၣ်သ့ကလ့ၢ်သ့ၣ်တဖၣ်ဒ်မ့ၢ်ဒၣ် ပဒီပုၢ်ဝဲၢ်မုၢ်ဆံးစၢ်ဖီ ဒ်န့ၣ်အသိးကစၢ်သးဘိယွၤ ပတံၤသ့ၣ်ခိၣ်မူဒံး ဒီးကစၢ်သးဘိယွၤဝဲန့ၣ်ဖီ ဒီးအဒိၣ်ကတၢၢ်ကစၢ်သးဘိ ပတံၤအဲၣ်စတၢၣ်စ့ပၢ်မ့ၢ်ဂ့ၤ ဖံစ့မ့ၢ်ဂ့ၤ ဒီးတကးဒံးဘၣ် ပဒီပုၢ်ဝဲၢ်ၡဝ့နၢ်မ့ၢ်ဂ့ၤ ပတံၤန့ၣ်ဘျုးကစၢ်ဘျုးဖှိၣ်အဃိ ကမၤန့ၢ်ကလ့ၢ်သီဂ့ၤဘၣ်လီၤ. ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. မၤစၢၤဘၣ်အဖု Reverend စီၤဘီစ့ၢ်ကီး အဝဲဒၣ်ဘၣ်အိၣ်ဝဲဒၣ်ကလ့ၢ်တၢ်ဆူးတၢ်ဆါသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆူးတၢ်ဆါသ့ၣ်တဖၣ် ပာ်တၢ်မျၢ်ပှဲၤမူအဝဲဒၣ်လၢ ဟဲဖၢပူၤန့ၣ်အိၣ်ဒီးအစ့သ့ၣ်တဖၣ်အံၤ ဘါထုကဖၣ်ကစၢ်ကမၤဘျါက့ၤဒီးကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် အါန့ၢ်ဒံးတၢ်လၢပဃ့အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ တနံၤညါအံၤ ပဘါထုကဖၣ်ဆၢဂ့ၤဆၢဝါလီၤ. ပှၤထိၣ်တၢ်ဒွးတၢ်သ့ၣ်တဖၣ်တဲဒၣ်တနံၤညါအံၤ တၢ်ကကိၢ်ကတၢၢ်လီၤ. ကစၢ်သးဘိယွၤ တၢ်ကကိၢ်ဝဲဒၣ်တုၤဒၣ်လဲာ်လၢ ပဝဲပအိၣ်ပဆိးတီဝံ 104 မ့မ့ၢ်မါတလ့ 106 ကကိၢ်ဖးဒိၣ်လီၤ. ကစၢ်သးဘိယွၤ ဒီတဒၢသူၣ်က့သးပှၢ်ဒီးဖိဆံးသ့ၣ်တဖၣ်န့ၣ်တက့ၢ်. ဆၢဘၣ်သူၣ်စၢ်သးဘီၣ်သ့ၣ်တဖၣ်ဒီးဖိသၣ်သ့ၣ်တဖၣ်လၢတမၤလိမၤဒိးဘၣ်ဒံးတၢ်သ့ၣ်တဖၣ် ကစၢ်သးဘိနာ်လၢတီၤကၠိလၢအဟဲခီဖျိသးလၢကစၢ်ကအိးထီၣ်က့ၤ ဒ်န့ၣ်အသိးကစၢ်သးဝံၣ်အၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လံာ်စီဆှံကၠိမ့ၢ်ဂ့ၤ, တၢ်ခဲလၢာ်ကအိးထီၣ်က့ၤသးဘၣ်လီၤဘၣ်စး ဘါထုကဖၣ်ဒီးဟ့ၣ်လၢကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲး ကအိၣ်ဒီးတၢ်ဆူးတၢ်ဆါတနီၤ ကအိၣ်ဒီးတၢ်ကီတၢ်ခဲတနီၤ ကအိၣ်ဒီးဒ့ၣ်ကိၢ်ကမၣ်ဂီၤကနီၤ ကအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ ကအိၣ်စုာ်စုာ်လီၤ. ဘၣ်ဆၣ်တနံၤအံၤတၢ်လၢတၢ်ပှဲၤန့ၣ်မ့ၢ်ဒၣ်ကစၢ်ယွၤလီၤ. တၢ်တသ့ဘၣ်ဒီးကစၢ်ယွၤတအိၣ်ဘၣ်. တနံၤအံၤကစၢ်လၢအမ့ၢ်သ့တၢ်လၢာ် ကစၢ်လၢအုၣ်က့ၤခီၣ်က့ၤပှၤ ပှ့ၤက့ၤပှၤဒီးဖှူပှၤလၢသွံၣ်စီဆှံဒီး ဒုးဃံဒုးလၤပှၤ တမ့ၢ်လၢပဃံပလၤဘၣ် ဒ်တၢ်ကစီၣ်အသိး, မ့ၢ်လၢယွၤအဲၣ်ပှၤအဃိ ပဃံပလၤလၢကစၢ်အမဲာ်ညါအံၤ ကစၢ်သးပာ်ဖှိၣ်ထီၣ်ပသးဒီးပှၤနစၤရ့းဖိယ့ၣ်ၡူးခရံာ်ဒီးဘါထုကဖၣ် တၢ်လၢတလၢပှဲၤသ့ၣ်တဖၣ် တၢ်လၢအိၣ်လီၤတဲာ်သ့ၣ်သ့ၣ်တဖၣ် ကစၢ်ကမၤပှဲၤက့ၤဒီးကစၢ်ဆိၣ်ဂ့ၤ မၤပှဲၤက့ၤတၢ်ဃ့သကွံၢ်ညါအါန့ၢ်ဒံးတၢ်လၢပဃ့သ့, ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဝဲသ့ၣ်တဖၣ် လၢတၢ်လဲၤပူၤပှၤတနီၤနီၤအိၣ်ဒီးပှၤနီၢ်သိလ့ၣ်တၢ်ဖံးတၢ်မၤ ဘါထုကဖၣ်က့ၤမၤစးထီၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲး, တနံၤညါအံၤခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၢ်တၢ်နၢ်ဟူ ထးခိၣ်တၢ်စံးတၢ်ကတိၤ စုတၢ်ဖံးတၢ်မၤခီၣ်တၢ်ထွဲသးတၢ်ဆိကမိၣ်ခဲလၢာ်ကမ့ၢ်တၢ်ဘၣ်ကစၢ်သး ပတၢ်သုးဘူးပသးလၢကစၢ်ခီၣ်ထံးမဲာ်ညါဒီးကတၢ်အိၣ်လၢကစၢ်အပူၤအံၤ, ဒ်နကလုၢ်ကထါစံးပှၤအသိး သုမ့ၢ်အိၣ်လၢယပူၤ ဒီးယကလုၢ်ကထါမ့ၢ်လၢသုပူၤဒီး ဖဲဒၣ်သုသးသုဃ့တၢ်သုန့ၢ်အဃိ တနံၤအံၤကစၢ်သးဘိယွၤဧၢ, ပဃ့ထီၣ်တၢ်တမ့ၢ်လၢပမံဘၣ်, ဒ်နကလုၢ်ကထါစံး သုမ့ၢ်ဃ့တၢ်လၢယမံၤန့ၣ် ယကမၤအဃိန့ၣ် ကစၢ်သးဘိယွၤ တၢ်တလၢတလီၢ် တၢ်တစီတဆှံ တၢ်တဂ့ၤတဝါလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ, ဒီးတူၢ်လိာ်ပတၢ်လုၢ်တၢ်အးလီၤပသးလၢကစၢ်အစုပူၤဒီး မၤတၢ်လီၤလး ပဘါထုကဖၣ်အဃိ တၢ်လီၤလးကမၤအသးလီၤန့ၣ် ပစံးဘျုးယွၤလၢတၢ်သ့ၣ်တဖၣ်အံၤဖဲလၢအဖီခိၣ်န့ၣ်လီၤ. တူၢ်လိာ်ပတၢ်ဃ့သကွံၢ်ညါဒီးမၤပှဲၤက့ၤ အါန့ၢ်ဒံးတၢ်လၢပဃ့ တမ့ၢ်လၢတၢ်ဂ့ၤတၢ်ဝါ, မ့မ့ၢ်တခီတၢ်ကွၢ်ထီၣ်တၢ်ဆူကစၢ်ဧၢမ့ၢ်ဒၣ် တၢ်ထိၣ်ကဆှါလီၤပသးဒီး တၢ်အးလီၤပသးလၢကစၢ်အမဲာ်ညါ, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ်စံးဘျုးနၤဒီးဟ့ၣ်လီၤအးလီၤတၢ်ခဲလၢာ်လၢ ယွၤအလၤကပီၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. လၢ်လၢ်ပကမၣ် ဒ်ပလၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ်, လၢနၢ်ပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, ဒီးတၢ်လၢတၢ်ပှဲၤလၢခရံာ်မၤန့ၢ်ပှၤဒီးဘိးဘၣ်သ့ၣ်ညါပှၤ ယမၤန့ၢ်သုတၢ်ခဲလၢာ်ဝံၤလံ. ခရံာ်မၤတၢ်ခဲလၢာ်လၢပဂီၢ်, လၢအဖိသ့ၣ်တဖၣ်ကန့ၢ်သါဘၣ်တၢ်အဂီၢ်, တနံၤညါအံၤတၢ်န့ၢ်သါလၢပကဘၣ်န့ၢ်သါဒ်ပကသ့ၣ်ညါဒီးဒိးန့ၢ်ဟံးန့ၢ် ဃုာ်ဒီးခရံာ်အတၢ်လၢတၢ်ပှဲၤအံၤ, ကလီၤကဒုဘၣ်လၢယွၤပှၤမုၣ်ကိးဂၤဒဲးလၢစးထီၣ်အမုၢ်နံၤဒီးကစၢ်သးဘိယွၤဒီးလဲၤတၢ်ဒီးယွၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်.